ကဲ hello အိၣ်ဆူၣ်အိၣ်ချ့ကိးဂၤဒဲး သမူသကိးသ့ၣ်နီၤ ထံၣ်လိာ်သးဒီးယၤလၢတနံၤညါအံၤ Karen Knowledge Talk Channel လါယူၤအသီ 10 လၢယအိၣ်ဟါလီၤခီနီၤ 2025 ယကဟဲတဲဝဲဒၣ် LA အတၢ်ဂ့ၢ်တစဲးဖိနီၤ. ဘၣ်မနုၤဃိလဲၣ် LA တၢ်ဂ့ၢ်န့ၣ် တမ့ၢ်လၢအကဝံၤညီညီဘၣ် ဒီးအနးထီၣ်မ့ၢ်နီၤ အနးထီၣ်ခဲခဲအံၤ ပကတဲန့ၢ်လိာ်သးဒီးအလဲၤအက့ၤနီၤ ပကနၣ်သကိး ဘၣ်ဒီးကစၢ်က့ၤသိသးက့ၤအီၤမ့ၢ်နီၤ. ဒီးယတဲတမ့ၢ်လၢယတဲ အ judge ယတဲထီဒါ ယ take side တၢ်နီတမံၤဘၣ်. အိၣ်ဒၣ်လၢဒ်သိးလၢယမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ပာ်ဖျါဝဲအသိးဒီး ပကဟဲဟ့ၣ်နီၤဟ့ၣ်ခီလိာ်သး ဒီးသုကစၢ်က့ၤဆိကမိၣ် ပဲာ်ထံနီၤဖးက့ၤအီၤန့ၣ်လီၤ. အဝဲ ကဲနီၤ LA တၢ်ဂ့ၢ်န့ၣ် စးထီၣ်သးလၢ Friday, Friday မဟါန့ၣ်ပှဲၤသီလံ တၢ်မနုၤက့ တၢ်က့ၤကွၢ်ဝဲဒၣ် calendar စဲးဖိနီၤ. Friday န့ၣ် 6 သီမ့ၢ်နီၤ စးထီၣ်သးလၢမဟါကတနွံ Friday 6 သီဒီးမုၢ် 5 နံၤန့ၣ် အဝဲတၢ်ဂ့ၢ်လၢအစးထီၣ်အသးဘၣ်မနုၤအဃိလဲၣ်, ဒီးစးထီၣ်အသးဒ်လဲၣ်, ဒီးခဲအံၤန့ၣ်လဲၤတုၤလံဖဲလဲၣ် ပကတဲနီၢ်သးမ့ၢ်နီၤ ပဝဲ back to Friday န့ၣ် မၤသးကဲအံၤမ့ၢ်နီၤ. ကဲပသ့ၣ်ညါဝဲဒၣ်လၢ Donald Trump အတၢ်ပၢတၢ်ဆှၢအဖီလာ်အံၤန့ၣ် အဝဲဒၣ်န့ၣ် အိၣ်ဝဲဒၣ်ဒီး တၢ်က deport ဝဲဒၣ်ပှၤကညီန့ၣ် အဝဲပာ်ဝဲဒၣ်လၢ ပကတဲလဲၣ် priority လီၤနီၤ ပာ်ဝဲဒၣ်လၢနီၣ်ဂံၢ်လၢ top လီၤမ့ၢ်နီၤ ကဘၣ်မၤဝဲဒၣ် လၢအဲၣ်ဒိးမၤပျးဝဲဒၣ်စ့ၢ်ကီး ဒီးဒ်သိးလၢပှၤက လၢကျိာ်ကျါဒီးအဲၣ်ဒိးပာ်တ့ၢ်စ့ၢ်ကီးဝဲဒၣ်မံၤတဖျၢၣ်မ့ၢ်နီၤ ဖဲပၢကီၢ်ခိၣ်ခဲတကထၢဒီးအီၤန့ၣ် အဝဲမ့ၢ်မၤတၢ်န့ၣ်နီၤ အအဲၣ်ဒိးသူဝဲဒၣ်တၢ်စိတၢ်ကမီၤလၢအသူဝဲဒၣ်သ့ခဲလၢာ်လၢ ပကတဲန့ၣ်မးလၢအဖဲဝဲကဲကီၢ်ခိၣ်ဆၢကတီၢ်န့ၣ်နီၤ ကီၢ်ခိၣ်အိၣ်ဒီးတၢ်စိတၢ်ကမီၤလၢအသူတၢ်သိၣ်တၢ်သီလီၤ ဖဲလဲၣ်တထံၣ်လဲၣ်န့ၣ် အဝဲကထုးထီၣ်ဝဲသူဝဲခဲလၢာ်လီၤ. အဝဲတခဲဝဲလၢ အသီတထၢအဂီၢ်ဘၣ်မ့ၢ်နီၤ အတဘၣ်ကိၢ်ဘၣ်ဂီၤဒၣ်သီတထၢ ယကဟဲယွ့က့ၤ ပှၤတအဲၣ်အဝဲတခဲဘၣ်. ဖဲတၢ်တထၢညါတကွၢ်လၢအမိၣ်သးမၤန့ၣ် အမၤလီၤနီၤ အဘၣ်တုၤလဲၣ် အတဘၣ်တုၤလဲၣ်အီၤဒ်န့ၣ် အဝဲ ပကတဲလဲၣ် အတဆိကမိၣ်ဝဲလၢအဂ့ၢ်ကျိၤဒီး တလဲၤဝဲဒၣ်လၢအ step by step ဘၣ်မ့ၢ်နီၤ အဲၣ်ဒိးမၤဒီးမၤလီၤ အဲၣ်ဒိးမၤဒီး order လီၤလီၤ ပိစၢ်ကဲန့ၣ်အဃိသတးန့ၣ် မၤသးကဲအံၤနီၤ. ခဲခဲအံၤန့ၣ် Donald Trump အတၢ်ပၢတၢ်ဆှၢအဖီလာ်န့ၣ် အဝဲကတၢ်ကလုၢ်အလီၢ်လၢအဟဲလီၤလၢအအိၣ်မ့ၢ်ဂ့ၤ ဒီးမၢလီၤဝဲဒၣ်အပှၤမ့ၢ်ဂ့ၤ တၢ်သ့ၣ်တဖၣ်န့ၣ်န့ၣ် အတဘၣ်လိာ်သးတၢ်သိၣ်တၢ်သီကိးထံၣ်ဘၣ်. ဒ်သိးယတဲန့ၣ် အဝဲသ့ၣ် အဝဲအိၣ်ဒီးအတၢ်စိတၢ်ကမီၤလၢအဲၣ်ဒိးသူဝဲဒၣ်သ့လၢ emergency အဂီၢ်န့ၣ် ထုးထီၣ်သူဝဲ ဒ်သိးခဲခဲအဆှၢလီၤသုးဆှၢလီၤသံၣ်လၢ အဝဲဒၣ် LA န့ၣ် မ့မ့ၢ်တဲန့ၣ် အလီၢ်တအိၣ်ဒံးဘၣ် အလီၢ်မ့ၢ်အိၣ်န့ၣ်ဆှၢသ့ ဘၣ်ဆၣ်န့ၣ် ပတီၢ်ထီညါတတုၤတဝၢ်ဒံးဘၣ်. အဖီခိၣ်န့ၣ်ဒီး လၢအဝဲ California governor နီၤ ကီၢ်ရ့ၣ်ခိၣ်န့ၣ် ဒီးခိၣ်နၢ်သ့ၣ်တဖၣ်မ့ၢ်ဂ့ၤ ဒီးပကိးဝဲဒၣ် LAPD နီၤ Los Angeles Police Department မ့ၢ်ဂ့ၤ သ့ၣ်တဖၣ်န့ၣ်န့ၣ် အီၤဒ်န့ၣ် အဝဲသ့ၣ်န့ၣ်လဲၤဝဲဒၣ်ဒ်သိးလၢတၢ်သိၣ်တၢ်သီ အတၢ တလဲၤဝဲဒၣ်ဒ်သိးလၢ mode ဘၣ် လဲၤဝဲတပတီၢ်တပတီၢ်ကမၤဝဲ ဘၣ်ဆၣ်နာ်က့ မ့မ့ၢ် Trump န့ၣ် တလဲၤလၢတၢ်သိၣ်တၢ်သီတဘၣ် ယအိၣ်တၢ်စိတၢ်ကမီၤ ယမၤသ့လီၤ ယ order သ့လီၤ ယမၤလီၤ နဘၣ်ကနၣ်လီၤ နဘၣ်ပိာ်အခံလီၤ အပိစၢ်န့ၣ် ခဲခဲအီၤဒီး ခီဖျိသးလၢ အဝဲပကတဲလဲၣ် အသးတလီၤပလိာ်ဘၣ် ပတဲတမးလၢ ပဒိၣ်လၢတၢ်ဖီခိၣ် federal government ဒီး local government ပဒိၣ်တၢ်ဖီလာ် အသးတလီၤဃုာ်ဘၣ် ဒီးအ့ၣ်လိာ်အသး ခဲခဲန့ၣ် တမ့ၢ်ထဲအဝဲသ့ၣ်ကဘၣ် တခူၣ်လီၤအသးဒီးပှၤ mob တၢ်သ့ၣ်တဖၣ်န့ၣ်ဘၣ်မ့ၢ်နီၤ ပှၤစးတပျးတရၢန့ၣ်ဘၣ် ခဲခဲန့ၣ် ထဲပဒိၣ်တကိး ပဒိၣ် ပဒိၣ်တၢ်ဖီခိၣ် ပဒိၣ်တၢ်ဖီလာ်န့ၣ် စူလိာ်အသးကဖီၣ်လီၤအသးဒ်နီၤ အဝဲအံၤလၢတၢ်မၤသးလၢကီၢ်အမဲရကၤခဲအံၤနီၤ သမူသကိးနီၤ အစုအဘျီ ဒ်သိးပတဲန့ၣ်နီၤ ပှၤတနီၤနီၤ တတူၢ်ဘၣ်ဝဲဒၣ်လၢသးအိၣ်ဝဲဒၣ်လၢ democracy ထံကီၢ်ဘၣ် ဒီးတၢ်သံကွၢ်အိၣ်ထီၣ်ဝဲဒၣ်လၢခဲခဲအံၤန့ၣ် မ့ၢ်ကီၢ်အမဲရကၤန့ၣ် မၤသးဒ်လဲၣ်လၢခဲခဲ ဟီၣ်ခိၣ်ဒီဖျၢၣ်ကွၢ်ဝဲဒၣ်တၢ်ကစီၣ်လၢ LA မၤသးန့ၣ်မ့ၢ်နီၤ ဒီးပကတဲလိာ်သးကနၣ်အီၤမ့ၢ်ထံဆံဖိဒီး က့ၤဆိကမိၣ်က့ၤအီၤလၢကစၢ်မ့ၢ်နီၤ အဝဲ တၢ် deport ဝဲဒၣ်ပှၤကညီန့ၣ် Donald Trump ပာ်ဝဲဒၣ်လၢ top လၢကဘၣ်မၤဝဲဒၣ် ဒီးတၢ် deport ပှၤကညီလၢအတဖိးသဲစးဘၣ်သ့ၣ်တဖၣ်န့ၣ် မ့ၢ်တၢ်လၢအဘၣ်လီၤ တမ့ၢ်တၢ်လၢအကမၣ်ဘၣ်. ဘၣ်ဆၣ်သနာ်က့ တၢ်လၢတၢ် deport ပှၤကညီန့ၣ် အဝဲလၢထံကီၢ်တဘ့ၣ်တဘ့ၣ်န့ၣ် အအိၣ်ဒီး အတၢ်သိၣ်တၢ်သီဒၣ်ဝဲလၢကဘၣ်မၤဝဲဒၣ်တပတီၢ်တပတီၢ်တပတီၢ်မ့ၢ်နီၤ တမ့ၢ်လၢနမၤဒ်သိးလၢ စစ်အာဏာရှင်စနစ် နပျဲလီၤကဲန့ၣ် ဟီဒုဒီး အဝဲ နပှဲၤပှၤကညီတချုးတဒါဘၣ်ဒီး ဘၣ်ဃုဝဲဒၣ်ပှၤကညီလၢ အဝဲအဖိးသဲစးဒီးအိၣ် အကဲ citizen ဒီးအိၣ် ဒီးလၢအတၢ်ကမၣ်တအိၣ်နီတမံၤဘၣ်ဒီးအိၣ်စ့ၢ်ကီးအဖီခိၣ်န့ၣ် လၢတၢ်စဲးအဃိန့ၣ် protest န့ၣ်ကဲထီၣ်အသးန့ၣ်လီၤ. ဒီးလၢစးထီၣ်မုၢ် 5 နံၤနီၤ ICE န့ၣ် လဲၤလီၤဖီၣ်တၢ်လၢ ပကတဲန့ၣ်မးလၢ ICE ခီဒီး Donald Trump အပှၤမ့ၢ်နီၤ ပျဲလီၤဝဲဒၣ်လၢ state တဘ့ၣ်ဘ့ၣ်ကဘၣ်လူၤဖီၣ်ဝဲဒၣ်ပှၤဒီး အမၤသးဒ်သိးခိထါလီၤ. တၢ်ပာ်ပနီၣ်န့ၣ် အဝဲသ့ၣ်န့ၣ် ကဘၣ်ဖီၣ်ပှၤကညီတနံၤန့ၣ် ကဘၣ်န့ၢ်ဝဲဒၣ် 3000 3000 ဒ်သိးလၢ တၢ်ပာ်ပနီၣ် 3000 အသိးန့ၣ် ကဘၣ်န့ၢ်ဝဲဒၣ် ဒီးတၢ်လဲၤဖီၣ်ပှၤကညီန့ၣ် ပတၢ်ဖီၣ်ပှၤကညီလၢပှၤတဟဲဝဲ ပှၤဟဲဝဲနုာ်လၢတဖိးသဲစးဘၣ်မ့ၢ်ဧါ, တၢ်လၢပှၤဟဲဝဲနုာ်တဖိးသဲစးဘၣ်န့ၣ်ဟီန့ၣ် တမ့ၢ်လၢအ register အသးဘၣ်န့ၣ် တသ့ၣ်ညါစရီစဖိဘၣ်, မ့ၢ်အအိၣ်တၢ်လီၢ်တပဲာ်န့ၣ် ပှဲၤကထိန့ၣ် တသ့ၣ်ညါဘၣ်မ့ၢ်နီၤ တၢ်လီၢ်ဟီၣ်ကဝီၤတတီၤတီၤန့ၣ် ဘၣ်ဆၣ်သနာ်က့လၢဒ်သိးလၢ order လၢဒ်သိးလၢဟဲဒီးလၢ quota ဖိစၢ်န့ၣ်န့ၣ် တနံၤန့ၣ် ကဖးဖီၣ်န့ၢ်ဝဲဒၣ်3000လၢ Donald Trump order လီၤဝဲဒၣ် အဃိန့ၣ် 3000မ့ၢ်တပှဲၤဘၣ်ဒုဒီး နကဘၣ်ဖီၣ်ဃုာ်ဒီးပှၤကညီတနီၤနီၤလၢအဝဲ အဖိသဲစးန့ၣ် နကွၢ်မ့ၢ်ဆါမဲာ်သ့ၣ် နဘၣ်ဖီၣ်ခဲလၢာ်လီၤ အဖိစၢ်န့ၣ်မ့ၢ်နီၤ ညၣ်သူဝဲဒီး နကွၢ်မ့ၢ်တမုာ်ဘၣ် နဘၣ်ဖီၣ်အဖိစၢ်န့ၣ်မ့ၢ်န့ၣ် လၢတၢ်အဃိန့ၣ် protest န့ၣ် ဟဲကဲထီၣ်အသးမ့ၢ်နီၤ ဒီးလၢဒုးယဖီခိၣ်န့ၣ်နီၤ မၤဝဲအသးနီၤ အဖီခိၣ်န့ၣ်ဒီး အဝဲဖီၣ်ပှၤကညီ အခီၣ်ထံးခါ44ဂၤဒီးလီၢ်ခံအတၢ်အါထီၣ်မ့ၢ်နီၤ ဒီးလၢ Friday အနံၤန့ၣ် အဖီၣ်ပှၤ44ဂၤ ဒီးက့ၤပာ်ဝဲဒၣ်လၢတၢ်လီၢ်တတီၤလၢအဝဲသ့ၣ် department မ့ၢ်နီၤ လၢအပဒိၣ် ICE department န့ၣ် ဒီးပှၤတရၢန့ၣ် ပကတဲတ့ၢ်မးလၢဒီးပှၤမၤသကိးတၢ်လၢ company မနုၤမတၤလၢ ပှၤလၢဟဲဝဲနုာ်လံာ်တအိၣ်လဲၢ်တအိၣ်သ့ၣ်တဖၣ်နာ်က့န့ၣ်ဒီး အဝဲအိၣ်ဒီးအတမူတကိး အိၣ်ဒီးအဆွေမျိုးဒၣ်ဝဲက့ဒီး ပှၤတရၢန့ၣ်ဟီဒုဒီးအသးတမုာ်ဘၣ်နီၤ ဒီးလၢအဝဲသ့ၣ်က့ၤပာ်ဝဲဒၣ်တၢ်လီၢ်အလီၢ်န့ၣ်နီၤ နာ်ဝဲဒၣ်လၢအိၣ်ဝဲဒၣ်လၢ department အဝဲန့ၣ်လၢပကိးဝဲဒၣ် Paramount downtown LA န့ၣ်မ့ၢ်နီၤ ကဲထီၣ်သးခီၣ်ထံးနီၤ ပက့ၤကဒါစဲးဖိ အဖီခိၣ်န့ၣ်ဒီးအဝဲသ့ၣ်န့ၣ်လဲၤဝဲဒၣ်ဖဲဖဲန့ၣ် ဒီးအခီၣ်ထံးခါန့ၣ် အဝဲဒၣ် protest န့ၣ် peacefully လီၤ တမၤတၢ်ဆူၣ်ဆူၣ်ခီၣ်တကးနီတမံၤဘၣ် ခဲခဲန့ၣ် ပှၤ mob တၢ်န့ၣ် အိၣ်ဝဲဒၣ်2000 3000ယၤတမူတကိးသ့ၣ် အစးထီၣ်သးခီၣ်ထံးန့ၣ် ပှၤ mob တၢ်လၢ peacefully ဒီးလဲၤပာ်ဖျါအသးလဲၤဃ့ဝဲဒၣ် ဘၣ်မနုၤလဲၣ် အဝဲသ့ၣ်ဖီၣ်ပှၤကညီ44ဂၤအကျါက့ၤပာ်ဝဲဒၣ်လၢအ department န့ၣ်န့ၣ် အပၣ်ဃုာ်ဝဲဒၣ်ဒီးပှၤလၢ အတၢ်ကမၣ်တအိၣ်ဘၣ် စံးတၢ်န့ၣ် ပှၤလၢအအိၣ်ဒီးအလံာ်အလဲၢ်ကကနးနးလီၤ အမၤတၢ်လၢ company အကဲတၢ်ခိၣ်တဂၤက့ ဒီးအအိၣ်ဝဲဒၣ်ဒီးအလံာ်အလဲၢ်ကကနးနးလီၤ ဘၣ်ဆၣ်န့ၣ် ပှၤဖီၣ်ဃုာ်အီၤက့ အဃိန့ၣ် အဝဲသ့ၣ်န့ၣ် လဲၤဝဲဒၣ်ဒီးလဲၤဃ့ဝဲလဲၤပာ်ဖျါထီၣ်သးလၢ ခီပညီနတၢ်အံၤတဘၣ်လၢၤဘၣ်မ့ၢ်နီၤ တမ့ၢ်လၢၤဘၣ် ဒီးပာ်ဖျါထီၣ်သး ဖဲလၢကီၢ်အမဲရကၤန့ၣ် ဒ်သိးလၢတၢ်လီၢ်တတီၤတတီၤလၢအဝဲပှၤစးဒးပၠးမုာ်အလီၢ်ညီနုၢ်မုာ် ကဲထီၣ်သးညီနုၢ်တတီၤန့ၣ် မၤသးဒ်အံၤ ဖဲလၢအဝဲပှၤစးဒးပၠးဝဲဒၣ် peacefully အိၣ်ထီၣ်အလီၢ်န့ၣ်နီၤ ပှၤအိၣ်ဝဲဒၣ်အဂၤတဖု လၢဟံးန့ၢ်ဝဲတၢ်ခွဲးတၢ်ယာ်လၢအဝဲအံၤဒီး လဲၤမၤဟးဂီၤတၢ် လဲၤဒိတကျိးတၢ် လဲၤအီၣ်ဟုၣ်တၢ်ဒ်သိးပတဲန့ၣ်မ့ၢ်နီၤ အအိၣ်ဒီးတဖုလီၤဆီဆီ ဒီးလၢတၢ်အံၤကဲထီၣ်သးကဲန့ၣ်ဖီခိၣ်ဒီး ပလံၤအီၤမ့ၢ် အဝဲ security အီၤနီၤ တဘၣ်တခူၣ်လီၤအသးဒီး ပှၤ protest သ့ၣ်တဖၣ်န့ၣ်မ့ၢ်နီၤ ပှၤ protest တၢတဖုန့ၣ် အဝဲသ့ၣ်န့ၣ် အဝဲ peacefully လီၤ အိၣ်လီၤပာ်ဖျါတၢ်စဲဘူး တတူၢ်လိာ်ဘၣ် တၢ်ဖံးတၢ်မၤသ့ၣ်တဖၣ်ဘၣ် အဝဲသ့ၣ်ဘၣ်ကဲန့ၣ်မ့ၢ်နီၤ ဖဲလၢအဝဲန့ၣ် ဆၢကတီၢ်န့ၣ် ပှၤအိၣ်တဖုလၢအဝဲဟံးန့ၢ်တၢ်ခွဲးတၢ်ယာ်လၢအဂၤတဖု လၢအဲၣ်ဒိးမၤတၢ်ကၠူကမၤလၢအဝဲယီသးဒ်ဖီခိၣ်နီၤ ဒ်န့ၣ်ပှၤဘၣ်မူဘၣ်ဒါပၢၤကီၢ်သ့ၣ်န့ၣ် နဘၣ်ဟံးစးထီၣ်ဖီၣ်ထီၣ်မူဒါဒီး ဘၣ်တခူၣ်လီၤသးဒီးပှၤတရၢလၢအဝဲယီသးခဲခဲအံၤ ဒီးလၢခဲခဲအံၤန့ၣ် ဟဲအါထီၣ်ဒီးဝဲဒၣ်အသီတဖုလၢခဲခဲအံၤန့ၣ် အဝဲ ကမၤဝဲဒၣ်ကၠါန့ၢ်အလီၢ်ဒံးမ့ၢ်နီၤ ဒီးပထံၣ်ဘၣ်ဝဲဒၣ်လၢတၢ်ကစီၣ်ပူၤခဲခဲန့ၣ် မ့ၢ်လဲၤကွၢ်ဝဲဒၣ်န့ၣ် အကအိၣ်ဝဲဒၣ်လၢ တၢ်ဒွဲၣ်အူဟံၣ် တၢ် sorry တၢ်ဒွဲၣ်အူကါလီၤ တၢ်ကွံာ်ဝဲဒၣ်ပလ့ကါမနုၤမနုၤသ့ၣ် နကထံၣ်လီၤနီၤ လၢဟီၣ်ခိၣ်ဖိဒီဖျၢၣ်ပှၤထံၣ်လီၤ နမ့ၢ်လဲၤကွၢ်တၢ်ကစီၣ် channel န့ၣ် ခဲခဲန့ၣ် Hot News ဟဲပၢၢ်လီၤအါမး ယဘၣ်သး share အါဘၣ် ယမ့ၢ် share အါလီၤဒီး ယတၢ်ဂီၤမူန့ၣ် အဝဲဒၣ် YouTube တအဲၣ်ဘၣ်မ့ၢ်နီၤ အဃိသတးန့ၣ်ဒီးအဝဲ ကဲထီၣ်သးန့ၣ်နီၤ Donald Trump တဲဝဲ send the troop, send the National Guard မနုၤမတၤ ဖဲဟ့ၣ်လီၤတၢ်ကလုၢ် California ပဒိၣ်ပှၢ်တကျၢၤသံဘၣ်နီၤ ပလ့တကျၢၤသံဘၣ် မၤမူဒါလၢပှဲၤဘၣ် မ့မ့ၢ်ဒ်န့ၣ်ဒီး အဝဲသ့ၣ်လဲၤလီၤဒုးအကျၢၤဧါ အဝဲသ့ၣ်လဲၤလီၤထံၣ်န့ၣ် နးန့ၢ်ကအလီၢ်ဒံး အဃိသတးန့ၣ် governor တဲဝဲဒၣ်လံနီၤ တၢ်လၢ California န့ၣ် ပဒိၣ်ယီၤ ပကိးဝဲဒၣ် LAPD မ့ၢ်နီၤ အဝဲ Police Department, FBI မနုၤမနုၤန့ၣ် အဝဲသ့ၣ် get used to ဒီးပှၤဘူၣ်ထီၣ်လီထီၣ်တၢ်မ့ၢ်ဘၣ် ပှၤ protest သ့ၣ်တဖၣ်န့ၣ်မး ညီနုၢ်လံမ့ၢ်နီၤ အဝဲသ့ၣ်န့ၣ်သ့ၣ်ညါဝဲကဘၣ်မၤဝဲဒၣ်ဒ်လဲၣ်န့ၣ် အဝဲသ့ၣ်န့ၣ် acting like အဝဲဒၣ် politically correct မ့ၢ်နီၤ ပကိးဝဲဒၣ်လၢ PC, politically correct န့ၣ် အဝဲ အ act ဝဲဒၣ်လၢ တၢ်သိၣ်တၢ်သီလၢအဘၣ်လိာ်သး ဖိးမံလိာ်သးဒီးပှၤကမျၢၢ် တမၤတၢ်ကၠိကၠိခီၣ်တကးဘၣ် အဝဲသ့ၣ်ပတဲလၢ political correct PC န့ၣ် စံးတၢ်န့ၣ်ဒီး အဝဲ California န့ၣ်နီၤ လၢ LA မ့ၢ်ဂ့ၤ ဒီးအဝဲသ့ၣ်မ့ၢ်ဘၣ်ကွၢ်ဆၢၣ်မဲာ်လၢတၢ်သ့ၣ်တဖၣ်န့ၣ် အဝဲသ့ၣ်သ့ၣ်ညါဝဲကဘၣ်မၤဝဲဒၣ်ဒ်လဲၣ် ဘၣ်ဆၣ်သနာ်က့ take time မ့ၢ်နီၤ အဝဲစးထီၣ်အသးလၢမုၢ်ယဲၢ်နံၤ မုၢ်ဃုနံၤခံသီဒီး မုၢ်ယဲၢ်နံၤ မုၢ်ဃုနံၤခံသီဒီး မုၢ်အိၣ်ဘှံးအီၤဒီး Donald Trump ကပျဲလီၤဝဲဒၣ် bodyguard ဝဲလဲၣ် National Guard ဘျီဒုဒီး ကတၢၢ်ထီၣ်မ့ၢ်နီၤ ဘၣ်တဲဝဲဒၣ်ထံၣ်ဝဲဒၣ်တၢ်သ့ၣ်တဖၣ်န့ၣ် အခီၣ်ထံးခါန့ၣ် အတနာ်ပသံးထဲန့ၣ်ညါဘၣ် တမူတကိး အအိၣ်ဒီးအိၣ် ဘၣ်ဆၣ်သနာ်က့ဖဲန့ၣ် အဝဲဒ်သိးပတဲန့ၣ်မ့ၢ်နီၤ လၢ California ပဒိၣ်ပှၢ်ပလံၤသ့ၣ်ပၢၤကီၢ်သ့ၣ်မနုၤသ့ၣ်တဲဝဲဒၣ်လၢ ပမၤသ့ ပမၤ ပ get used to လံ ပညီနုၢ်ဒီး ပဘၣ်ကွၢ်ဆၢၣ်မဲာ် အဝဲသ့ၣ်ကမၤဒၣ်ဝဲခံသီသၢသီတပျၢ်န့ၣ် အတၢ်ကဝံၤလီၤမ့ၢ်နီၤ အတၢ်ကဝံၤလီၤ ပကဘၣ်ဒ်ဒီးအဝဲသ့ၣ်ညါန့ၣ် ပသ့ၣ်ညါ ပမၤဝဲဒၣ်သ့ ခီဖျိလၢ ICE သ့ၣ်တဖၣ်န့ၣ် ဟဲလီၤတၢ်သ့ၣ်တဖၣ်ကတၢၢ်ထီၣ် အဃိန့ၣ် ပဘၣ်မၤယလဲၣ် ပသ့ၣ်ညါ ပတလိၣ်ဝဲဒၣ်လၢပကဘၣ် request ထီၣ်ဃ့ထီၣ်ဝဲဒၣ်လၢ အဝဲန့ၣ်သုကဘၣ်ဆှၢလီၤသုးအပတီၢ်ညါဒံးဘၣ် အဃိန့ၣ် take down, take back က့ၤကၠီက့ၤဝဲဒၣ် National Guard သ့ၣ်တဖၣ်န့ၣ်မ့ၢ်နီၤ အဝဲန့ၣ် တက့ၤက့ၤကၠီၤဝဲဒၣ်ဘၣ် တ take back ဘၣ် အမဲာ်ညါန့ၣ် ဆှၢလီၤအါထီၣ်ပၠးဒီး Marine ဒံး, ခီၣ်ထံးပနၢ်ဟူသးလၢ Marine န့ၣ် ကဆှၢဝဲဆိသးတမၤဘၣ် မၤဝဲပှၤတဲဒီး ခဲခဲန့ၣ် Marine လဲၤလီၤအဂၤ 700 လံ, အလီၢ်အိၣ်ဧါ သမူသကိးသ့ၣ် ပကတဲလိာ်သးဟဲက့ၤမ့ၢ်နီၤ, ဒီးခဲအံၤ ပကနၣ်ဝဲဒၣ် အဝဲဒၣ် LAPD နီၤ, LAPD န့ၣ် အကဲဝဲဒၣ် Los Angeles Police Department အခိၣ်တဂၤအံၤနီၤ မုၢ်ဂၤတဂၤအံၤ ကတိၤတၢ်မနုၤလဲၣ် ဒီးကနၣ်ဒီး Donald Trump တဲတၢ်မနုၤလဲၣ်, ပကနၣ်တစဲးဖိလီၤနီၤ ပကတဲလိာ်သး the power back to our governor, and if we need the National Guard, we can do it under normal circumstances, which is the request is made local and the governor decides or not to grant that to our city. We didn't need the National Guard. Why on earth? What are they going to do? Do you know what the National Guard is doing now? They are guarding two buildings. They're guarding the federal building here in downtown, and they're guarding the federal building in Westwood. That's what they're doing. So they need Marines on top of it? I don't understand that. That's why I feel like we are part of an experiment that we did not ask to be a part of. We need to stop the raids. This should not be happening in our city. It is not warranted, and the only thing it does is contribute to chaos. This was chaos that was started at Washington, D.C. On Thursday, the city was peaceful. On Friday, it was not because of the intervention of the federal government. I wouldn't call it quite an insurrection, but it could have led to an insurrection. I mean, that was a lot of harm that was going on last night. I watched it very closely, and it was amazing that the job that the National Guard did. And by the way, the police were working very hard also. But, you know, the police are given instructions to be politically correct. I said, no, no, you don't have to be politically correct. You have to do the job. Are you going to deploy Marines in California? We'll see what happens. I mean, I think we have it very well under control. I think it would have been a very bad situation. It was heading in the wrong direction. It's now heading in the right direction. ကဲနီၤ သမူသကိးနီၤ ခဲခဲအံၤန့ၣ် အကဲဝဲဒၣ်တမ့ၢ်ထဲတၢ်ဆှၢလီၤသုး တၢ်ဆှၢလီၤသုးဘၣ်နီၤ ခဲခဲန့ၣ် ကဲပ ဒ်သိးပတဲအသိးန့ၣ်မ့ၢ်နီၤ အဝဲ Governor Gavin မတၤလဲၣ် Newsom မ့ၢ်နီၤ အဝဲဒၣ်န့ၣ် အဝဲသ့ၣ်တီၣ်ထီၣ်ဝဲဒၣ်လံာ်ဆူဝဲဒၣ် Donald Trump အတၢ်ဖံးတၢ်မၤတခါအံၤစ့ၢ်ကီးလံ. ဒ်သိးပတဲန့ၣ်နီၤ ခဲခဲအံၤန့ၣ် အဝဲ ပဒိၣ်လၢတၢ်ဖျး အဝဲ local government ဒီး federal government အဝဲ လၢတၢ်ဖံးတၢ်မၤတဘၣ်လိာ်သးဘၣ်ဖီခိၣ်န့ၣ်ဒီး ဖဲလၢပှၤတဂၤမ့ၢ်လိာ်ဘၢလိာ်ကွီၢ်မ့ၢ်ဆူဝဲဒၣ်ပှၤတဂၤန့ၣ် စံးတၢ်ဒီးပှၤတဂၤန့ၣ် မၤတၢ်န့ၣ်ကမၣ်လံ. မၤတၢ်မ့ၢ်တကမၣ်ဘၣ်န့ၣ် ဆူလိာ်သးတသ့ဘၣ်နီၤ ခီဖျိသးလၢ အဝဲသ့ၣ်ဖီၣ်ဝဲလၢတၢ်သိၣ်တၢ်သီနီၤ ဖီၣ်ဝဲဒၣ်လၢတၢ်သိၣ်တၢ်သီဖီခိၣ်န့ၣ်ဒီး အဝဲ Trump အတၢ်မၤတခါန့ၣ်ကမၣ်လံ. အဃိသတးန့ၣ်ဒီး အလဲၤဆူဝဲဒၣ် တပီၣ်လိာ်သးဒီး lawyer မနုၤအမတၤနီၤ ပှၤမၤတၢ်ဖိ ပှၤနၢၤတၢ်သိၣ်တၢ်သီသ့ၣ်တဖၣ်န့ၣ်ဒီး ကွၢ်ကဒါက့ၤဝဲဒၣ်အကမၣ်အဃိသတးန့ၣ်ဒီး ဆူဝဲဒၣ် အဝဲဒၣ် Donald Trump အတၢ်ဖံးတၢ်မၤတခါအံၤ ဒီးပမ့ၢ်တဲလၢဆူသ့ဧါန့ၣ် ခီဖျိသးလၢအဝဲသ့ၣ်က့ၤကွၢ်ဒၣ်တၢ်သိၣ်တၢ်သီန့ၣ် ဆူသ့ ခီဖျိသးလၢအဝဲကမၣ်တပှၢ်ဒီး ကဲဝဲဒၣ် အသူဝဲဒၣ်စိတၢ်ကမီၤအါတလၢ over ဒ်သိးလၢ local government အတၢ်စိတၢ်ကမီၤတအိၣ်လၢၤဘၣ် အဝဲလဲၤ over ဝဲဒၣ် အဝဲပဒိၣ်လၢတၢ်ဖီလာ်နီၤ local government သ့ၣ်တဖၣ် တၢ်စိတၢ်ကမီၤတအိၣ်လၢၤဘၣ်အဃိန့ၣ် လၢဒ်န့ၣ်တူၢ်ဘၣ်ဝဲဒၣ်လၢ we are not a part မ့ၢ်နီၤ ပတမ့ၢ်လၢၤဝဲဒၣ်လၢပအိၣ်တၢ်စိတၢ်ကမီၤ ပတကျၢၤသံကျၢၤငါနီတမံၤလၢၤဘၣ်အဃိန့ၣ် အဝဲသ့ၣ်တူၢ်ဝဲတသ့ဘၣ် ပကမၤ ပမၤမ့ၢ်တန့ၢ်ဘၣ်တၢ်ကယၢၤန့ၣ် ပက request တၢ်ကယၢၤလၢတၢ်ဖီခိၣ် အန့ၣ်ဘၣ်ဟဲလီၤ အပူၤကွံာ် 1992 လၢ George H. W. Bush နီၤ George W. Bush အပၢ်ပၢတၢ်ကၠိန့ၣ် အသူဝဲဒၣ် National Guard ဘျီ ဘၣ်ဆၣ်န့ၣ် ဆၢကတီၢ်ဖဲန့ၣ်န့ၣ် အကဲထီၣ်သးလၢပလံၤပှၤသူၣ်ဖံးတဂၤတၢ်ဂ့ၢ်စ့ၢ်ကီးလီၤနီၤ ဖဲန့ၣ်ပမ့ၢ်က့ၤကွၢ်က့ၤန့ၣ် လၢတၢ်ဂ့ၢ်သ့ၣ်တဖၣ်န့ၣ် အကဲထီၣ်သးဒ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်ဟီဒ်န့ၣ် ဖဲန့ၣ်ဆၢကတီၢ်န့ၣ်န့ၣ် အဝဲ ကီၢ်ခိၣ် အဝဲဒၣ် local government ကီၢ်ရ့ၣ်ခိၣ် request ထီၣ်ဝဲဒၣ်လၢ federal government လၢကီၢ်ခိၣ်န့ၣ် ဘၣ်ဆှၢလီၤဒီးဆှၢလီၤဝဲဒၣ် ဒီးအဂၤတဘျီဖဲပတဲဝဲဒၣ် 2020 အဝဲဒၣ်မနုၤလဲၣ် George Floyd လၢအကပလံၤခွါအိၣ်ဒၣ်မ့ၢ်နီၤ Black Lives Matter သုမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ အစိၤန့ၣ်နာ်က့န့ၣ် ဘၣ်တၢ် request အီၤလၢ ကီၢ်ရ့ၣ်ခိၣ်အဃိသတးဒီး ပှၤပျဲလီၤဝဲ National Guard စ့ၢ်ကီးန့ၣ်လီၤ. အဝဲန့ၣ်လၢအဘၣ်လဲၤဝဲဒၣ်လၢကျဲပိၢ်စၢ်ကန့ၣ် သနာ်က့ Trump မၤဝဲခဲခဲတဘျီန့ၣ် အတလဲၤဝဲဒၣ်လၢကျဲဒ်န့ၣ်ဘၣ်. မတဂၤမးတ request ထီၣ်ဘၣ် မတဂၤမးတဃ့ဒီး အကွၢ်လီၤဝဲဒီး အတၢ်န့ၣ်အသူဝဲဒၣ်ဒီးထံရူၢ်ကီၢ်သဲးတၢ်ဘၣ်ဂ့ၤဂူာ်စံးတၢ်န့ၣ် အတဘၣ်လိာ်သးဒီး California ဘၣ် California ကဲ Democrat မ့ၢ်ဧါ. အဃိဒီးအဝဲအဲၣ်ဒိးယီဝဲဃုာ်ဝဲဒၣ်ဒီး စဘဲဒဲး sorry ထံရူၢ်ကီၢ်သဲးဒ်သိးလၢကမၤနၢၤအီၣ်ဝဲဒၣ် က obey ဝဲဒၣ် California တၢ်စိတၢ် government သ့ၣ်တဖၣ်တၢ်စိတၢ်ကမီၤမ့ၢ်ဧါ. အဃိန့ၣ် အဝဲ နသုတကျၢၤသံဘၣ် နသုဘှါစၢ် တၢ်ကဲထီၣ်သးခံသီဒီး အဝဲဒၣ် California တဲဝဲဒၣ်ဝံၤလံမ့ၢ်နီၤ အဝဲဒၣ်ပလံးသ့ၣ်မနုၤသ့ၣ်န့ၣ် အဝဲဒၣ်တအါသီဘၣ်န့ၣ် အကဘှံးတၢ်လီၤ ပမၤညီနုၢ်ဒီးပှၤသ့ၣ်တဖၣ်လံ ပဘၣ်ဒ်ယဲလဲၣ်ပသ့ၣ်ညါ ပအဲၣ်ကဝဲဒၣ်လၢ PC political correct နီၤ မ့ၢ်ကနကနၣ်ဝဲဒၣ် Donald Trump တဲဝဲဒၣ်လၢ no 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 နတဘၣ်သူဝဲဒၣ် political correct ဘၣ်နီၤ နကဘၣ်သူဝဲလၢအကၢ်လီၤ ပှၤသ့ၣ်တဖၣ် နသူလၢ political correct န့ၣ်ဘၣ်နီၤ တၢ်လၢ political correct န့ၣ် စံးဒၣ်န့ၣ် ဘၣ်ဘျီးဘၣ်ဒါလၢနက deport ပှၤကညီမ့ၢ်ဂ့ၤ နကမၤတၢ်မ့ၢ်ဂ့ၤ ခဲလၢာ်ခဲဆ့န့ၣ် ကဘၣ်လဲၤဝဲဒၣ်ဒ်သိးလၢတၢ်ဘျၢတၢ်ပာ်လီၤသးအဃိဒီး အဝဲတၢ်ပာ်ကဲစ့ၢ်ကီးဝဲဒၣ်ပှၤအဂၤတဂၤ human being အတၢ်ခွဲးတၢ်ယာ်တၢ်အိၣ်မူ စံးတၢ်န့ၣ်ဒီး ဘၣ်ပလီၢ်သးဝဲဒၣ်လၢတၢ်စံးတၢ်ကတိၤ ဘၣ်ပလီၢ်သးလၢတၢ်ဟူးတၢ်ဂဲၤ technique သ့ၣ်တဖၣ်န့ၣ်ဒီး ဘၣ်ပလီၢ်သးလၢ ဘၣ်ဃးလၢ gender sex သ့ၣ်တဖၣ်န့ၣ်မ့ၢ်နီၤ သုတဒုးအိၣ်ထီၣ်ဝဲဒၣ်တၢ်သးဟ့ ဘၣ်ဒ်ဝဲဒၣ်ဒီးပှၤ protest သ့ၣ်တဖၣ်န့ၣ် လၢကျဲလၢအဝဲသ့ၣ်မၤညီနုၢ်ဝဲဒၣ်အမၤဝဲသ့မ့ၢ်နီၤ နာ်က့တဝံၤတတဲာ်တဘျီလၢခံ Donald Trump ပျဲလီၤဝဲဒၣ်ပှၤတဖျၢၣ်န့ၣ်ဘျီဒီး အဝဲကၢ်န့ၢ်ဒံးအလီၢ်ခံက့ၤ အဒ်သိးနလဲၤလူလီၤဝဲဒၣ်မ့ၣ်အူလၢသိအပူၤန့ၣ် ဒ်သိးလၢအ governor တဲဝဲဒၣ်ဒီး ပဝဲဒၣ်ပလံး local ဖဲသ့ၣ်တဖၣ်တဲမ့ၢ်နီၤ အဃိန့ၣ် Donald Trump ဝဲဒၣ် နသုမၤဝဲဒၣ်ကဲန့ၣ်တသ့ဘၣ်နီၤ မၤလၢမတၤဒုးသိၣ်အသီလၢအကပူၤသ့ၣ် နဘၣ်မၤလၢကၢ်လီၤ ပမ့ၢ်တဲတၢ်ကတိၤလၢအလၢာ်လၢအရှဲရှဲမ့ၢ်နီၤ နဘၣ်သူဝဲဒၣ်တၢ်စုကဝဲၤဒီး ယမၤခဲခဲအံၤမ့ၢ်နီၤ ကဘၣ်မ့ၢ်ကဲန့ၣ်မးလီၤနီၤ အဃိန့ၣ်ဒီး ထံကီၢ်ဝဲအံၤန့ၣ် we don't know like တၢ်ဒ်အံၤန့ၣ် မ့မ့ၢ်လၢ communist ထံကီၢ်မၤဝဲဒၣ်န့ၣ် မ့ၢ်တၢ်လၢအ normal လီၤ. ဒီးမ့မ့ၢ်လၢ democracy ထံကီၢ်မၤဝဲဒၣ်န့ၣ် တမ့ၢ်တၢ်လၢအ normal ဘၣ်. ဒီးအတမၤကြီသးစ့ၢ်ကီးဘၣ်. လၢတၢ်စံၣ်စိၤအပူၤန့ၣ် အနံၣ်လၢအဆံလၢအကယၤန့ၣ် တအိၣ်ကြီကြီဘၣ်. တအိၣ်ဘၣ်. ဘၣ်မနုၤလဲၣ် တၢ်သူဝဲဒၣ်တၢ်စိတၢ်ကမီၤလၢ over ဒီးကီၢ်ခိၣ်ဟံးဝဲဒၣ်တၢ်စိတၢ်ကမီၤလၢလူၤထၢထီၣ်ဝဲဒၣ်လၢအလီၢ်ဒိၣ်အလီၢ်အိၣ်ဒီးသူဝဲဒၣ်န့ၣ် ကမၤဝဲဒၣ်ဒ်အံၤ ပုံစံ န့ၣ်မ့ၢ်နီၤ. ဒီးလၢဘျီဝဲအံၤန့ၣ် Donald Trump သူဝဲဒၣ် တၢ်သိၣ်တၢ်သီခိးနီၣ်ဂံၢ်မတၤလဲၣ်နီၤ ဒ်သိးပတဲန့ၣ်နီၤ တၢ်ခဲလၢာ်န့ၣ် ကဘၣ်တၢ် request ထီၣ်အီၤလၢ code တခါအံၤမ့ၢ်နီၤ အသူဝဲဒၣ် Marine Corps န့ၣ် သူဝဲဒၣ် US 18 လီၤမၢ်လံ အဝဲသူဝဲဒၣ် code တခါအံၤမ့ၢ်နီၤ တခံလွံၢ်ဝးဃုနီၤ National Guard အ code ဒီး Marine Corps အိၣ်တၢ်သိၣ်တၢ်သီကအိၣ်ဝဲဒၣ်ဖဲမ့ၢ်နီၤ သူဝဲဒၣ်တၢ်တခါအံၤ ခီပညီအလီၢ်အိၣ်ဝဲဒၣ်လၢမ့ၢ်ဘၣ်သူန့ၣ်သူ သနာ်က့မ့ၢ်ဘၣ်တဲန့ၣ် အပတီၢ်လၢအလီၢ်တအိၣ်ဘၣ်လၢနကသူဝဲဒၣ်န Marine သုးသ့ၣ်တဖၣ်န့ၣ်လၢ ကလဲၤတနာ်လီၤသးဒီးကမျၢၢ်ဖိလၢ နကစၢ်ထံဖိကီၢ်ဖိအတမ့ၢ်ဘၣ် ခဲခဲအံၤန့ၣ် ပကတဲန့ၢ်လိာ်သးလၢ တစဲးဖိကဒီး တၢ်လၢ National Guard န့ၣ် အကဲဝဲဒၣ် တၢ်လၢ National Guard န့ၣ် အကဲသုးလၢတၢ်သူအီၤလၢကစၢ်ကီၢ်ပူၤလီၤနီၤ ဒီးတၢ် train အီၤကစီဒီ ဒီးအဝဲသ့ၣ်သုးတဖၣ်န့ၣ် တမ့ၢ်မၤတၢ်လၢ full time ဘၣ် အဝဲအတၢ်ကအိၣ်ဝဲဒၣ်လွံၢ်ကလီၢ်ဒီးခံကလးဂၤလၢကီၢ်အမဲရကၤ ဒီးတနီၤန့ၣ်ကအိၣ်ဝဲဒၣ်လၢ အယၢ်အိၣ်စ့ၢ်ကီး သနာ်က့ဒီးအဂၤလွံၢ်ကလးဒီး လွံၢ်ကလီၢ်ဒီးခံကလးအံၤန့ၣ် sorry sorry 42000 အံၤန့ၣ် အဝဲ အဒိ အမ့ၢ်အဲၣ်ဒိး အမ့ၢ် မ့ၢ်ဘၣ်လွံၢ်ကလီၢ်ဒီးခံကလး အဂၤအံၤန့ၣ် အမ့ၢ်အဲၣ်ဒိးသူဝဲဒၣ်လၢ ထဲ National Guard န့ၣ်မ့ၢ် ကိညါဒံးနီၤ စံးတၢ်န့ၣ် အပျဲလီၤဝဲ အခီၣ်ထံးခဲခဲန့ၣ် 40700 ဂၤ ထဲ Marine န့ၣ် 700 အ 4,000 န့ၣ် အကဲဝဲဒၣ် National Guard နီၤ အနီၢ်ကီၢ်န့ၣ် အမ့ၢ်သးအဲၣ်ဒိးပျဲလီၤဝဲဒၣ်ထဲ National Guard န့ၣ် အတၢ်အိၣ်ဒီဒူၣ်မ့ၢ်ဧါ ပျဲလီၤသ့မ့ၢ် တလိၣ်ဝဲဒၣ်လၢ Marine ဘၣ် တၢ်လၢပအဲၣ်ဒိးတဲ တလိၣ်ဝဲဒၣ်လၢ Marine ဘၣ် ဒီး ဒ်သိးလၢယတဲတ့ၢ်မဟါလံ ဘၣ်ဆၣ်န့ၣ် ယကတဲဒီးခဲကအုနီၤ ခီဖျိသးလၢအဝဲဒၣ် National Guard န့ၣ် တၢ်တ့ထီၣ်အီၤ တၢ်ဒုးအိၣ်ထီၣ်လိၤလိၤလၢကဘၣ်ဒီသဒၢဝဲဒၣ် အထံလီၢ်ကီၢ်ပူၤ တၢ်ဘၣ်ကွၢ်ဆၢၣ်မဲာ် မ့ၢ်အိၣ်ထီၣ်ဝဲဒၣ်အဒ်သိးခဲခဲမ့ၢ်နီၤ ပှၤမီၣ်တၢ်မ့ၢ်ဂ့ၤ ပှၤ protest တၢ်မ့ၢ်ဂ့ၤ ပှၤပူထီၣ်လီတၢ်မ့ၢ်ဂ့ၤ မူခိၣ်ကလံၤသီၣ်ဂီၤ ကလံၤမုၢ်လီၤမ့ၢ်ဂ့ၤ ထံဒိၣ်တၢ်မ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ် တၢ်ကကိးထီၣ် အဝဲသ့ၣ်န့ၣ် မၤတၢ်လၢ part time လီၤမ့ၢ်နီၤ အအိၣ်ဝဲဒၣ်လၢ standby အလီၢ် အဝဲတနွံဘၣ်န့ၣ် တလါမးန့ၣ် ကမၤတၢ်ခံသီသၢသီန့ၣ်လီၤ အလီၢ်မ့ၢ်အိၣ်လၢတၢ်မ့ၢ်ကဲထီၣ်သးတမံၤမံၤလၢ အဝဲသ့ၣ်န့ၣ် ပှၤကကိးထီၣ်အဝဲသ့ၣ်ဒီးကဟဲမ့ၢ်နီၤ တၢ်လၢ National Guard န့ၣ် အကဲသးဒ်သိးလၢ သုး service တကလုာ်လီၤနီၤ ဒီးအဝဲကဘၣ်ဟံးဝဲဒၣ်မူဒါလၢအကစၢ်ကီၢ်ပူၤလိၤလိၤလၢတၢ်မ့ၢ်ကဲထီၣ်သးဒ်အံၤသပှၢ်ကတၢၢ်န့ၣ် တၢ်ကလုၢ်မ့ၢ်လီၤန့ၣ် ဟဲဝဲဒၣ်သ့ အဝဲဒၣ်ကီၢ်ရ့ၣ်ခိၣ်မ့ၢ် request ထီၣ်ပဒိၣ်လၢတၢ်ဖီခိၣ်န့ၣ် ဟဲလီၤ ဆှၢလီၤန့ၢ်ယၤလၢယစတံးပူၤ ယမၤတနၢၤလၢၤဘၣ် အဝဲန့ၣ်ဆှၢလီၤဝဲဒၣ်သ့ အဒ်န့ၣ်စါမ့ၢ်နီၤ ဒီး သနာ်က့ဒီးလၢအဝဲ Trump န့ၣ် တလဲၤဝဲဒၣ်လၢအပတီၢ်ဒ်န့ၣ်ဘၣ်အဖီခိၣ်န့ၣ်ဒီး ကီၢ်ရ့ၣ်ခိၣ်စူၤအီၤန့ၣ်လီၤ. ဒီးကဲထီၣ်ဝဲဒၣ်တၢ်ဘၣ်ဂ့ၤဝဲဒၣ်လၢ local government လၢ LA န့ၣ်လီၤ California န့ၣ်လီၤ. ဒီး မ့မ့ၢ်လၢ Marine သုးန့ၣ် ဒ်သိးယတဲမဟါန့ၣ် တၢ်လၢ Marine သုးန့ၣ် ဟီဒ်န့ၣ် ဘၣ်တၢ် train အီၤ special လီၤ ကအိၣ်ဝဲဒၣ်ဒီးသုးခိၣ်သုးကလံၤနီၤ. ဒီး Marine သုးန့ၣ် တၢ်တဘၣ်သူအီၤလၢ လၢကီၢ်အမဲရကၤတၢ်သိၣ်တၢ်သီအပူၤန့ၣ် တၢ်တဘၣ်သူအီၤလၢအဝဲဒၣ် ကဘၣ်လဲၤ တနာ်လိာ်သးဒီးကမျၢၢ်ဖိလၢအကစၢ်ကီၢ်ပူၤဘၣ်. တၢ်လၢမရံသုးန့ၣ် တၢ်ထံၣ်အီၤလၢအဝဲသ့ၣ်ကဘၣ်လဲၤဒုးလိာ်အသး ခူၣ်လိာ်အသးဒီး ပှၤထံဂုၤကီၢ်ဂၤ တၢ်ကဲထီၣ်သးလၢထံချၢကီၢ်ချၢ ပှၤအၢပှၤသီ တၢ်ဒုးတၢ်ယၤ တၢ်ပူထီၣ်လီထီၣ် တၢ်မနုၤတၢ်မတၤသ့ၣ်တဖၣ်န့ၣ် ပတုၤလၢဒ်သိးလၢမ့ၢ်ကဲထီၣ်သးလၢ မတၤလီၤ tsunami လီၤ တၢ်တမံၤလၢ်လၢ်လၢမ့ၢ်ကဲထီၣ်သးလၢအမဲရကၤကီၢ်ချၢန့ၣ် တၢ်ကဘၣ်သူအီၤဝဲဒၣ်မရံသုးတဒူၣ်အံၤ troop တဒူၣ်အံၤဆူ အဝဲဆှၢအီၤလၢအလဲၤမၤဝဲဒၣ်တၢ်ဖံးတၢ်မၤလၢတၢ်ချၢန့ၣ်လီၤ. တဘၣ်မ့ၢ်ဝဲဒၣ်လၢကီၢ်အမဲရကၤကီၢ်ပူၤဘၣ်. အဝဲန့ၣ်ဟီဒ်န့ၣ် တၢ်သိၣ်တၢ်သီအိၣ်ဝဲဒၣ်ဒ်န့ၣ် လၢတၢ်ဒုးအိၣ်ထီၣ်ဝဲဒၣ်မရံသုးအခီၣ်ထံးလံၤလံၤမ့ၢ်နီၤ. စံးဒၣ်န့ၣ် မရံသုးန့ၣ် မူဒါလၢအမဲရကၤအချၢ ဒီး National Guard န့ၣ် မူဒါလၢအမဲရကၤကီၢ်ပူၤ ဘၣ်ဆၣ်န့ၣ် တမ့ၢ်ဝဲဒၣ်လၢကဘၣ်လဲၤတနာ်လိာ်သးဒီး ကမျၢၢ်ဖိထံဖိကီၢ်ဖိဒ်အံၤဘၣ်. ဒီးခဲခဲအံၤန့ၣ် မရံသုးန့ၣ် တလဲၤလၢတၢ်ချၢဘၣ်. ဒီးမရံသုးန့ၣ် ဟဲက့ၤလီၤဝဲဒၣ်ဆူ လၢ LA န့ၣ် အဂၤ700လံ ဘၣ်သ့ၣ်သ့ၣ်ကအါထီၣ်တသ့ၣ်ညါဘၣ်နီၤ. အဃိသတးန့ၣ် တၢ်လၢအလီၢ်တအိၣ်ဘၣ်နမၤန့ၣ် အဝဲဒုး ပကလဲၤဒုး ထိၣ်ဟူးထိၣ်ဂဲၤထီၣ်ဝဲဒၣ်တၢ်သးဟ့ ဒီးပှၤလၢအစးဒးပၠးတၢ်မုာ်တရၢန့ၣ် မၤဝဲဒၣ်ဒ်အံၤန့ၣ် အဝဲကနးန့ၢ်အလီၢ်မ့ၢ်နီၤ ကနးန့ၢ်အလီၢ်စံးတၢ်န့ၣ် မရံသုးလၢတၢ်ဆှၢလီၤခဲခဲအံၤဒီး National Guard လၢတၢ်ဆှၢလီၤခဲခဲန့ၣ် အလဲၤမၤမတၤလီၤ တမ့ၢ်အမၤတၢ်သ့နီတမံၤက့ဘၣ်. မ့ၢ်တဲန့ၣ် အဝဲဒုးအိၣ်ထီၣ်ဝဲဒၣ်တၢ်ဘၣ်ပျံၤဘၣ်ဖုးတၢ်ကိၢ်တၢ်ဂီၤလၢ ကထံဖိကီၢ်ဖိသ့ၣ်တဖၣ်န့ၣ်အကျါလီၤနီၤ. အဝဲလဲၤဆီလီၤဝဲဒၣ်ပှၤတရၢန့ၣ် လၢလဲၤကဘၣ်လဲၤဆၢထၢၣ်ခိးဒၣ်လၢ Federal Building နီၤ အဝဲပဒိၣ်အရူတ့ဆီလီၤသးအလီၢ် တၢ်ဖီၣ်ဝဲဒၣ်ပှၤကညီတၢ်ဆီသးအလီၢ် အဝဲသ့ၣ်တဖၣ်န့ၣ် ကလဲၤခိးတၢ်ဘံၣ်တၢ်ဘၢကဲန့ၣ်လီၤ. အဃိသတးန့ၣ် လၢ National Guard လဲၤအိၣ်ဝဲဒၣ်တၢ်လီၢ်ဖဲန့ၣ် မ့ၢ်ကနထံၣ်ယၤမုၢ်ဂၤတဂၤန့ၣ် တဲဝဲဒၣ်န့ၣ်မ့ၢ်နီၤ ဖဲဖဲန့ၣ် National Guard န့ၣ် လဲၤခိးဒၣ်လၢရူခီၣ်ထံးလီၤဒီး တလိၣ်နဟဲဆှၢနီၤ ပဝဲဒၣ်ပသုးအိၣ် sorry ပပၢၤကီၢ်အိၣ် ပပလံၤအိၣ် ဒၣ်ဝဲလီၤနီၤ ပမၤသ့လီၤ အလီၢ်တအိၣ်ဘၣ်. ဒီးလၢနဆှၢလီၤ National Guard လၢ နကဆှၢလီၤဒီး နဆှၢလီၤဒီး Marine Troop ခဲအံၤန့ၣ် on the top န့ၣ် အခီပညီဒ်လဲၣ်မ့ၢ်နီၤ အခီပညီတအိၣ်ဘၣ်. အဃိသတးန့ၣ်ဒီး တဲဝဲဒၣ်လၢခဲအံၤ ကီၢ်ခိၣ် Donald Trump အတၢ်ဖံးတၢ်မၤန့ၣ် အလီၤဂာ်ဝဲဒၣ်ဒ်သိးလၢ un-America နီၤ တမ့ၢ်ဝဲဒၣ်လၢ un-democracy လၢၤဘၣ် တမ့ၢ် un-democrat လၢၤဘၣ် အကဲဝဲဒၣ်လၢ un-America န့ၣ်လီၤ. ဒီးတမ့ၢ်ဝဲဒၣ်တၢ်ဖံးတၢ်မၤလၢအဖိးလိာ်အသးဒီးအမဲရကၤ တၢ်ဘျၢတၢ်အိၣ်သး တၢ်အသူးအသ့ၣ်အလၤကပီၤလၢၤဘၣ်မ့ၢ်နီၤ တဲဝဲဒၣ်ဒ်န့ၣ် လၢဒ်အံၤအဖီခိၣ်နီၤ နဆှၢလီၤဒီး Marine Troop ခဲခဲအံၤနီၤ သနာ်က့သုးသ့ၣ်တဖၣ်လၢအဟဲန့ၣ် တဟဲကၠီဝဲဒၣ်တၢ်စုတၢ်ကဝဲၤလၢအဆံးဆံးလၢ ကဘၣ်ခးသံလိာ်သးဒီးကမျၢၢ်ဘၣ်နီၤ ကသူဝဲဒၣ်တၢ်စုတၢ်ကဝဲၤလၢအကၢ်လီၤ လၢအဝဲအဒိမ့ၢ်ဘၣ် Trump ဒီးတဲဝဲဒၣ်လၢမ့ၢ်ဘၣ် control စၢၤဝဲဒၣ်တၢ်ပဒိၣ်တၢ်ဖံးတၢ်မၤလီၢ်သ့ၣ်တဖၣ်မ့ၢ်နီၤ မ့မ့ၢ်လၢပှၤလၢအဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ကဘၣ်ပြဲးဝဲဒၣ်တၢ်မနုၤတၢ်မတၤလၢ ဒီးပှၤ mob people လၢအ protect နီၤသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်လၢ local ပလံးသ့ၣ်တဖၣ်န့ၣ်အစုပူၤ ဒီး လၢလဲၤဝဲဒၣ်ဒ်အံၤအဖီခိၣ်ဒီး အဝဲဒုးအိၣ်ထီၣ်ဝဲဒၣ်တၢ်သးဟ့လၢ ကမျၢၢ်ဖိသ့ၣ်တဖၣ်န့ၣ်ဖဲန့ၣ်အကျါအါတလၢအဃိသတးန့ၣ်ဒီး နထံၣ်ဧါ ကွံာ်သဲးဖးကါဒွဲၣ်အူကါမနုၤမတၤ တၢ်ပတဲန့ၣ် ပှၤ mob တၢ်အံၤန့ၣ် အိၣ်ဝဲဒၣ်တဘျုးဖုနီၤ လၢအ mob လၢအ peaceful လၢ peaceful လီၤ လၢအဟံးန့ၢ်တၢ်ခွဲးတၢ်ယာ်က့ဘၣ် လၢနကီးဒၣ် Donald Trump ပှၤကွၢ်တမုာ်ဘၣ်ပၠးလံန့ၣ် ပှၤကွၢ်ဆါမဲာ်ယဲလၢအဝဲမၤတၢ်ဖံးတၢ်မၤန့ၣ် သူတၢ်ပစိတၢ်မီၤလၢအဝဲဒုးသးဟ့ထီၣ်ဝဲဒၣ် ကမျၢၢ်တနီၤနီၤမ့ၢ်နီၤ လၢအတမၤဃုာ်တၢ်ဘၣ်န့ၣ် တမၤဃုာ်ဘၣ် လၢအမၤဃုာ်တၢ်မုာ်တကျါန့ၣ် ဆဲးထူလၢဂိၢ်နထံၣ်အဝံၣ်ဝါဝဲဒၣ်ဒီး Mexico နီၣ်တယၢ်ထီၣ်ဝဲဒၣ်လၢကါကီၢ်မနုၤဒီးသုကထံၣ်လီၤမ့ၢ်နီၤ အဃိဒီးပမ့ၢ်က့ၤကွၢ်လၢနီၣ်တယၢ်တဘ့ၣ်အီၤဒ်န့ၣ် အဝဲသ့ၣ်အီၤဒ်န့ၣ် အဲၣ်ဒိး ပလဲၤ take side ဝဲဒၣ်လၢပှၤ Mexico ဟဲမၤတၢ်မ့ၢ်ဂ့ၤ ပှၤ Spanish ဟဲမၤတၢ်မ့ၢ်ဂ့ၤသ့ၣ်တဖၣ်န့ၣ်လၢ အကီၢ်ပူၤန့ၣ်ဒီး ခီပညီ ကဲန့ၣ်မ့ၢ်နီၤ ဘၣ်ဆၣ်သနာ်က့ နမ့ၢ်က့ၤကွၢ်ဒီး အမ့ၢ်လၢအမဲရကၤကီၢ်ပူၤဒုး နမ့ၢ်ဘၣ်သးဝံၣ်ဝါ Mexico နီၣ်တယၢ်ဒုး နဝံၣ်ဝါတသ့ဘၣ်နီၤ တၢ်မ့ၢ် Mexico ကီၢ်ဘၣ် နဘၣ်က့ၤဝံၣ်ဝါလၢ နကစၢ်ကီၢ်န့ၣ်မ့ၢ်နီၤ ဒီးတၢ်လၢအမဲရကၤန့ၣ် တမူတကိးသ့ၣ် နမ့ၢ်က့ၤကွၢ်ပှၤလၢအဒိးစဲး citizen မနုၤပျၢ်ဒီး ကမၤလိဘၣ်ဝဲဒၣ် တၢ်စံၣ်စိၤသ့ၣ်မတၤဒ်န့ၣ် သုကသ့ၣ်ညါလီၤမ့ၢ်နီၤ ယဲဒုး ယမၤဝဲဒၣ် research တစဲးဖိ လၢယကနၣ်ဝဲတၢ်ကစီၣ်တခါအံၤဒီး ယ follow ယမၤက့ၤဝဲဒၣ် research ဖီခိၣ်န့ၣ် ယမၤန့ၢ်တၢ် ယသ့ၣ်ညါအါထီၣ်တၢ်ဒီဒူၣ်ညါနီၤ ဘၣ်စံးဘျုးတၢ်အီၤလၢတၢ်ကစီၣ်ခါအံၤ မ့တမ့ၢ်ယတသ့ၣ်ညါ ဘၣ်ဘၣ်မနုၤအဃိလဲၣ် တၢ်တမ့ၢ်ယအိၣ်လၢအကီၢ်ပူၤအါဘၣ်ဘျီ ကီၢ်ပူၤအါလီၤဒီး ယတ ဃုညါထဲန့ၣ်ညါဘၣ်မ့ၢ်နီၤ သနာ်က့လၢအလီၢ်အိၣ်လၢမ့ၢ်ဘၣ်တဲတၢ်ကစီၣ်လၢဘၣ်ထွဲဖီခိၣ်ဒီး ပဘၣ်ဟဲတဲလိာ်သးလီၤ ဒီးအဝဲ ဘၣ်မနုၤဃိလဲၣ် တၢ်လၢအမဲရကၤကီၢ်န့ၣ် တၢ်လၢပတဘၣ်သးပ့ၤနီၣ်ဘၣ်န့ၣ် United States မ့ၢ်နီၤ တမ့ၢ်ဒ်သိးပကီၢ်လၢပကိးဝဲ Canada ပကိးဝဲဒၣ် Spain ပကိးဝဲဒၣ် Thailand Myanmar တမ့ၢ်န့ၣ်ဘၣ်မ့ၢ်နီၤ တၢ်လၢ United States န့ၣ် အကဲဝဲဒၣ် state အါဘ့ၣ်ပာ်ဖှိၣ်အသး အဃိသတးန့ၣ် လၢ state အါဘ့ၣ်ပာ်ဖှိၣ်ထီၣ်က့ၤအသးအဖီခိၣ်န့ၣ် state တဘ့ၣ်ဒီးတဘ့ၣ်န့ၣ် အဝဲသ့ၣ်န့ၣ်အိၣ်ဒီးအပဒိၣ်ပပှၢ်အကစၢ်တၢ်စိတၢ်ကမီၤလၢပၢလီၤပာ်စၢၤကစၢ်သး မၤအတၢ်ဖံးတၢ်မၤဒီးမနုၤမတၤ မ့ၢ်တသ့မ့ၢ်တဘၣ်ဒီး အဝဲသ့ၣ်က request ထီၣ်ဝဲဒၣ်လၢပဒိၣ်လၢတၢ်ဖီခိၣ် ပဒိၣ်လၢတၢ်ဖီခိၣ် လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ တဘျီလၢ်လၢ်န့ၣ် ကထံၣ်ဝဲဒၣ်လီၤ အဝဲဒၣ် local government, federal government အ့ၣ်လိာ်သး ဝ့ၢ်က့ၤက့ၤဆူလိာ်သး ခီဖျိသးလၢတၢ်ဂ့ၢ်ကဲ တမ့ၢ်လၢတၢ်ခဲလၢာ် တၢ်ကလုၢ်န့ၣ် ကဟဲ direct ဆူကီၢ်ခိၣ်တမ့ၢ်ဘၣ်နီၤ. အဝဲဒၣ် First Amendment န့ၣ် စးထီၣ်သးလၢ local government မ့တမ့ၢ်မးကထီၣ်ဝဲဒၣ်လၢတၢ်ဖီခိၣ် ခီဖျိသးလၢ United States န့ၣ် အကဲဝဲဒၣ် state လၢအပာ်ဖှိၣ်အသးဒီးဒုးအိၣ်ထီၣ်ဝဲဒၣ်ကီၢ်အမဲရကၤ အဃိန့ၣ် အကိးဝဲဒၣ်လၢ United States မ့ၢ်နီၤ. ဒီးလၢအမံၤအဂၤတဖျၢၣ်န့ၣ် လၢညါန့ၣ် အကဲ United Colony မ့ၢ်နီၤ. ထံကီၢ်အါဘ့ၣ်လၢအပာ်ဖှိၣ်လီၤအသး စးထီၣ်အသးလၢကီၢ် 13 ဘ့ၣ် နမ့ၢ်ဘၣ် state 13 ဘ့ၣ် British colony 13 မ့ၢ်နီၤ. ဖဲန့ၣ်ကထံၣ်ဝဲဒၣ်ဒီးဖဲအံၤန့ၣ် လၢညါန့ၣ် ကိးဝဲဒၣ်မံၤန့ၣ်လီၤဆီတစဲးဖိနီၤ. အိၣ်ဝဲဒၣ်ဖဲတခါတခါခါလၢပ highlight ဃာ်ဝဲဒၣ်ဖဲလၢ 16 ယၤဖှိၣ်နံၤနီၤ. နမ့ၢ်က့ၤကွၢ်လၢတ 16 ယၤဖှိၣ်နံၤဘၣ်နာ်က့န့ၣ် အမဲရကၤန့ၣ် ပှၤဘၣ်တၢ်ထံၣ်န့ၢ်အီၤလၢ native people နီၤ. ပှၤဟဲဝဲဒၣ်လၢ Europe တခီပၤန့ၣ်လီၤ. ပှၤဟဲလၢ Europe မ့ၢ် Italy မ့ၢ် Spain အဝဲဒၣ် Spain အဃိန့ၣ် ပတဲဝဲဒၣ်လၢ Spanish အိၣ်ဝဲဒၣ်တၢ်လီၢ်အါန့ၣ်န့ၣ် အတမ့ၢ်လၢ Spanish သ့ၣ် Mexico သ့ၣ်အလဲၤလူၢ်အမဲရကၤတၢ်တမ့ၢ်ဘၣ်. တၢ်လၢအမဲရကၤန့ၣ် အဝဲပာ်ဖှိၣ်အသးလၢ ပတဲဝဲဒၣ်လၢ အဝဲဒၣ် Europe အ colony သ့ၣ် ဟဲပာ်ဖှိၣ်ထီၣ်သးဒီးဒုးအိၣ်ထီၣ်ဝဲဒၣ်ကီၢ်အမဲရကၤမ့ၢ်နီၤ. အဃိန့ၣ် state တဘ့ၣ်ဒီးတဘ့ၣ်လၢအဝဲဒၣ်ဘၣ်တၢ် colony လၢအလီၤဆီလိာ်အသး မ့ၢ်သိးလၢ Texas န့ၣ် မ့ၢ်သိးလၢ Texas န့ၣ် တလၢညါဘၣ်တၢ် colony အီၤလၢ Mexico နီၤ. အဝဲဒၣ် Texas န့ၣ် အဝဲဒၣ် Mexico take ဝဲဒၣ် from Spain မ့ၢ်နီၤ. အဃိန့ၣ် ကအိၣ်ဝဲဒၣ်အမျိုးမျိုးလီၤနီၤ Latin America မ့ၢ် Spanish မနုၤမတၤန့ၣ်. အဃိသတးန့ၣ် ယဲအခီၣ်ထံးခါ ယတသ့ၣ်ညါဘၣ်မ့ၢ်နီၤ ယတသ့ၣ်ညါဘၣ်န့ၣ် ယဆိကမိၣ်သးလၢအီၤ တၢ်အဝဲပှၤတရူးအံၤန့ၣ် လဲၤလၢပှၤထံပှၤကီၢ် မၤတၢ်ပူထီၣ်လီၤ လဲၤလူၢ်ဝဲထံပှၤကီၢ် ဘၣ်ဆၣ်န့ၣ် မ့ၢ်က့ၤကွၢ်က့ၤတဆီတဆီလၢတၢ်စံၣ်စိၤဟီဒီး တၢ်အမဲရကၤဒီး ခီဖျိသးလၢတၢ်တရူးအံၤဟဲပာ်ဖှိၣ်ထီၣ်အသးမးဒီး အဝဲကဲထီၣ်ဝဲဒၣ်အမဲရကၤနီၤ. State တဘ့ၣ်တဘ့ၣ်တဘ့ၣ်ပာ်ဖှိၣ်ထီၣ်အသးမးဒီး အဝဲကိးဝဲဒၣ်လၢ အိၣ်ဝဲဒၣ် 50 state ယါ အဃိန့ၣ် ကဲထီၣ်ဝဲဒၣ်ကီၢ်အမဲရကၤ ဒီးဘၣ်တၢ်ကိးလၢ United States of America န့ၣ်လီၤ. State ပာ်ဖှိၣ်အသး ဒီးကဲထီၣ်ဝဲဒၣ်အမဲရကၤန့ၣ်လီၤ. အဃိသတးဒီးတၢ်ရှုံးတၢ်ရှဲးလၢပှၤအါဖုပှၤအါကလုာ်ဒုးကအိၣ်ဝဲဒၣ်ဒ်အံၤန့ၣ်လီၤနီၤ. အမျိုးအါမး အန့ၣ်တခါဒုဒီး လၢတၢ်ဂ့ၢ်ကဲန့ၣ်အဖီခိၣ်န့ၣ် state တဘ့ၣ်တဘ့ၣ်န့ၣ် အိၣ်ဝဲဒၣ်ဒီးအကစၢ်ပဒိၣ်ပပှၢ်အစိကမီၤ လီၤဆီဆီဒၣ်ဝဲ သူဝဲဒၣ်လၢအကစၢ်ဒၣ်ဝဲ မ့ၢ်တသ့မ့ၢ်တဘၣ်မးနီၤ ကဘၣ်ကိးထီၣ်ဝဲဒၣ်လၢတၢ်ဖီခိၣ်န့ၣ်လီၤ. အဃိသတးန့ၣ် state တဘ့ၣ်တဘ့ၣ်န့ၣ် အဝဲဒၣ် federal တၢ်ဖီခိၣ်န့ၣ် ဟဲမၤရှုံးတန့ၢ်ဘၣ် လၢတၢ်ဘၢၣ်စၢၤလၢအဝဲသ့ၣ်န့ၣ် ပှၤခွဲးန့ၢ်အီၤတၢ်သိၣ်တၢ်သီအိၣ်ဝဲဒၣ်လၢ တဂၤတဂၤအဘၢၣ်စၢၤမ့ၢ်နီၤ. ဒ်သိးခဲကဲလၢတၢ်သိၣ်တၢ်သီန့ၣ် ဟီဒီး Trump မၤဝဲဒၣ်ပိၢ်စၢ်ခိၣ်န့ၣ် အဝဲလဲၤကပာ်ဝဲဒၣ် California local government အတၢ်သိၣ်တၢ်သီကးဘၢဝဲဒၣ် မ့ၢ်အစိကမီၤကးဘၢဒီးဟံးန့ၢ်ဆူၣ်ဝဲဒၣ် California ပဒိၣ်ပပှၢ်သ့ၣ်တဖၣ်န့ၣ် အတၢ်စိတၢ်ကမီၤ အဃိသတးန့ၣ် တူၢ်ဝဲတန့ၢ်ဘၣ်ဒီးဆူဝဲဒၣ် အဝဲ Donald Trump န့ၣ်လီၤ. ဆူမးတကးဘၣ်န့ၣ် ခဲကဲန့ၣ် Donald Trump အပှၤပကိးဝဲဒၣ် Tom Homan န့ၣ် တဲဝဲဒၣ်လၢသးကဖီၣ်ဝဲဒၣ် governor အဝဲဒၣ် LA California အ governor မ့ၢ်နီၤ Newsom Gavin Newsom န့ၣ်လီၤ. ပပာ်လၢ Newsom အဝဲ Donald Trump ပာ်လၢ Newsom အဝဲကိးဆံးအ့ဒၣ်မ့ၢ်နီၤ. ဒီးတဲဝဲဒၣ်ဒ်အံၤနီၤ အဝဲဒၣ်ဒ်သိးပတဲန့ၣ်နီၤ အဝဲ governor နီၤ အဝဲ California မ့ၢ်နီၤ ကီၢ်ရ့ၣ်ခိၣ်န့ၣ် ဆူဝဲဒၣ် Donald Trump ဒီးတီၣ်ထီၣ်ဝဲဒၣ်လၢခိးလံ. ဒီးလၢအံၤ ပတဲတ့ၢ်မးလၢ Donald Trump အပှၤလၢပကိးဝဲဒၣ် Tom Homan လၢအိၣ်လၢဖဲတဂၤအံၤမ့ၢ်နီၤ အံၤသုထံၣ်ဝဲဒၣ်အံၤ တၢ်တဂၤအံၤနီၤ တဲဝဲဒၣ်လၢ အိၣ်ခိးဝဲဒၣ် ယကဖီၣ်ဝဲဒၣ် governor ဂၤမ့ၢ်နီၤ ယကဖီၣ်ဝဲဒၣ်ကီၢ်ရ့ၣ်ခိၣ်တဂၤန့ၣ်လီၤ. ခီဖျိသးလၢ အတၢ်ဖံးတၢ်မၤသ့ၣ်တဖၣ်န့ၣ် ထီဒါဝဲဒၣ် ပဒိၣ်ပပှၢ် တၢ်ကလုၢ်န့ၣ်လီၤ. ဒီးခီပညီန့ၣ် အဝဲ block တံၢ်ဃာ်ဝဲဒၣ် တၢ်ကလုၢ်ဟဲလီၤလၢကီၢ်ခိၣ်မ့ၢ်ဂ့ၤ တၢ်ဖံးတၢ်မၤလၢခဲ အဃိလၢအဝဲအီၤဒီးမူဒါအိၣ်ဝဲဒၣ်လၢ ဘၣ်ဟံးကွၢ်ထွဲဝဲဒၣ် တၢ်ဒံးဖီၣ်ပှၤကညီထံဆၢကီၢ်ဆၢတၢ်ဘံၣ်တၢ်ဘၢ ပှၤဟဲဝဲနုာ်ဟးထီၣ်သ့ၣ်တဖၣ်န့ၣ်မ့ၢ်နီၤ. အဖီခိၣ်န့ၣ်တဲဝဲဒၣ်လၢ အဝဲဒၣ် California အကီၢ်ရ့ၣ်ခိၣ်တဂၤအံၤန့ၣ် အဝဲဒၣ်န့ၣ် block ဝဲဒၣ် ပဒိၣ်ပပှၢ်တၢ်ဖံးတၢ်မၤအကျဲ အဃိသတးန့ၣ် သးကဖီၣ်အီၤန့ၣ်ပၢန့ၣ်လီၤ. ဒီးဖဲန့ၣ် အဝဲ Donald Trump တဲဝဲဒၣ်ကလဲၣ် မ့ၢ်ဧါ တဲဝဲဒၣ် တဲဝဲဒၣ် ဖီၣ်မ့ၢ်န့ၢ်န့ၣ် ဖီၣ်ဟီဒီး မ့မ့ၢ်သးသးဖီၣ်ဖးယံာ်လံ တဲဝဲဒၣ်ဒီး အတဲဝဲဒၣ်ကဲကဲအံၤ အဃိဒီး ပမ့ၢ်က့ၤကွၢ်ဂီၤန့ၣ် အတမ့ၢ်ဝဲဒၣ်ထဲအမဲရကၤ ကီၢ်ခိၣ်န့ၣ် အဲၣ်ဒိးဟံးဝဲဒၣ် safety တၢ်ဘံၣ်တၢ်ဘၢလၢထံဖိကီၢ်ဖိတခါဘၣ်. အဝဲတၢ်ဘၣ်ဂုာ်အိၣ်ဃုာ်စ့ၢ်ကီးဝဲဒၣ်ဒီး California ပဒိၣ်ပပှၢ်သ့ၣ်တဖၣ်န့ၣ် တနီၤက့ၤ ဒီးအဝဲဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢတၢ်ပူထီၣ်လီၤထီၣ်စးထီၣ်သး အဝဲမၤဝဲဒၣ်ဒ်အံၤ ဒီးတၢ်ဘၣ်ပျဲလီၤ Marine သုး ဘၣ်ပျဲလီၤဝဲဒၣ် National Guard နီၤ ခဲအံၤန့ၣ် လဲၤလီၤဝဲဒၣ် 4700 လံနီၤ အပျဲလီၤခီၣ်ထံးခါန့ၣ် မ့ၢ် 300 500 အပျဲလီၤဝဲတစဲးတစဲးမ့ၢ်နီၤ လၢခံတၢ်အါထီၣ်ခဲအံၤန့ၣ် အိၣ်ဝဲဒၣ်လၢ LA ပူၤန့ၣ် 4700 ဂၤ ပၣ်ဃုာ်ဝဲဒၣ်ဒီး Marine သုးလံန့ၣ်လီၤ. စံးဒ်န့ၣ်ဒီး တမူတကိးသ့ၣ်နီၤ Let's say အဝဲဒၣ် Marine သုး တၢ်လၢသုး Marine သုးန့ၣ် ပှၤ train အီၤကကနးနး လၢကဘၣ်မၤ ဒီးပှၤအၢပှၤသီန့ၣ်အဃိန့ၣ် နလဲၤပျဲလီၤလၢ န California န့ၣ်လၢ LA န့ၣ် ကဘၣ်လဲၤမၤမနုၤလဲၣ်ဒီးပှၤကမျၢၢ်ဖိန့ၣ် နမ့ၢ်တဲလၢလဲၤဆၢထၢၣ်ခိးန့ၣ် federal building အလိၣ်ဝဲလၢ ပလံာ်ပတီၢ်န့ၣ်မၤသ့လီၤမ့ၢ်နီၤ. လၢအဝဲသ့ၣ်လဲၤလီၤဒ်အဖီခိၣ်န့ၣ် သးပတဲမ့ၢ် ဒုးအိၣ်ထီၣ်တၢ်သူၣ်ဟ့သးဟ့သ့ၣ်တဖၣ်အဃိန့ၣ် လၢန့ၣ်တဒူၣ်အီၤဒီးစးတၢ်ပၠးမုာ် ဒ်သိးပတဲန့ၣ် လၢအဒွဲၣ်အူတၢ်မုာ်အီၣ်ဟုၣ်တၢ်မုာ်တဒူၣ်နီၤန့ၣ် ဟံးဝဲန့ၣ်တၢ်ခွဲးတၢ်ယာ်တခါဒီးကွံာ်လီၤလဲၤလူၤဒွဲၣ်အူလဲၤလူၤဆဲးထူလဲၤလူၤလီၤဒီး အနၢ်န့ၣ်ကအလီၢ်ဘျီန့ၣ် ဖဲန့ၣ် state လၢအဂၤမၤဒ်လဲၣ် state လၢအဂၤကွၢ်ကၠူၣ်ဝဲဒၣ်ခဲခဲန့ၣ်နီၤ ကွၢ်လိလီၤအသးနီၤ ခီၣ်ထံးခါန့ၣ် LA လီၤ တမူတကိးသ့ၣ်နီၤ ခဲခဲလၢထံၣ်တၢ်ဒ်အံၤအဖီခိၣ်န့ၣ်နီၤ ဒ်သိးလၢနလဲၤဖုနုာ်လီၤဝဲဒၣ်မ့ၣ်အူ သိလၢမ့ၣ်အူပူၤအဃိန့ၣ်နီၤ state လၢအဂၤနာ်က့န့ၣ် ပိာ်ထွဲထီၣ်ခံလံန့ၣ်လီၤ. ဖဲအံၤန့ၣ် တုၤဃီၤဝဲဒၣ်နီၤ ခီပညီခဲခဲန့ၣ် protest သ့ၣ်တဖၣ်န့ၣ်နီၤ mob သ့ၣ်တဖၣ်န့ၣ် spread it across the country လံနီၤ လဲၤလၢဟီၣ်ခိၣ်ဝဲလဲၣ် sorry လဲၤလၢ အမဲရကၤကီၢ်ဒီတဘ့ၣ်ဒီးခီဃီၤဝဲဒၣ်ဆူ state လၢအဂၤလံ ဒ်သိးဟ့ၣ်တၢ်ဒိဖဲကွဲးဝဲဒၣ်တၢ်ကစီၣ်ပာ်ဖျါဝဲဒၣ်နီၤ New York မ့ၢ်ဂ့ၤ Chicago မ့ၢ်ဂ့ၤ Dallas မ့ၢ်ဂ့ၤ Atlanta မ့ၢ်ဂ့ၤ ဒီးလၢအဂုၤအဂၤမ့ၢ်န့ၣ်နီၤ စးထီၣ်ဝဲဒၣ်လံန့ၣ်လီၤ. စံးတၢ်န့ၣ်ဒီး အဝဲအံၤ တဲလဲၣ် Pete Hegseth မ့ၢ်ဂ့ၤ Donald Trump မ့ၢ်ဂ့ၤ ဒီးအပှၤတဖုန့ၣ် တဲဝဲဒၣ်လၢ ပလဲၤဒ်သိးလၢပကမၤဝဲဒၣ် safety လၢပထံဖိကီၢ်ဖိအဂီၢ်လီၤ. ပကဒုးပူၤဖျဲးဝဲဒၣ်ပထံဖိကီၢ်ဖိလၢအဝဲဒၣ် ပှၤအၢပှၤသီလီၤ. ဒီးမ့ၢ်ဒုးပူၤဖျဲးဟါ မ့ၢ်မၤ safe ဟါ ကဲထီၣ်သးနးန့ၢ်ဒံးအလီၢ်န့ၣ်လီၤ. ဒီးဘၣ်ဆၣ်သနာ်က့န့ၣ်ဒီး အဝဲတသ့ၣ်န့ၣ် ပာ်ကမၣ်ဝဲဒၣ်လၢ California ကီၢ်ရ့ၣ်ခိၣ်န့ၣ် တကျၢၤသံဘၣ်အဃိန့ၣ် ဒုးအိၣ်ထီၣ်ဝဲဒၣ်တၢ်ဖံးတၢ်မၤ ဒုးအိၣ်ထီၣ်ဝဲဒၣ်တၢ်ပူၤထီၣ်လီထီၣ်တၢ်အၢတၢ်သီဒ်အဖီခိၣ်န့ၣ် ပကဘၣ်ဖျိးဝံၤလီၢ်လၤ ပကဘၣ်ဖီၣ်အီၤ ပကဘၣ်မၤမနုၤမၤမတၤအဖီခိၣ်န့ၣ်ဒီး ပဘၣ်ဆှၢလီၤဝဲဒၣ် troop ပဘၣ်ဆှၢလီၤဝဲဒၣ်န့ၣ်လီၤ. မ့ၢ်ဝဲသ့ၣ်ဧါနီၤ တုၤလၢဝဲဆှၢလီၤဝဲဒၣ်န့ၣ် နးန့ၢ်ဒံးအလီၢ်န့ၣ် အဃိသတးန့ၣ်ဒီး တမူတကိး ဟ့ၣ်သုကစၢ်က့ၤဆိကမိၣ်က့ၤအီၤမ့ၢ်နီၤ. ဘၣ်မနုၤအဃိလဲၣ် တၢ်လၢနမၤဝဲဒၣ် တၢ် overreaction, overpower ယကဲန့ၣ် နလဲၤသူဝဲဒၣ်လၢ communist ထံကီၢ် dictator ထံကီၢ်န့ၣ် နမၤသ့ ကမျၢၢ်ဖိအီကိာ်ပူၤတဂၤမးတဘူၣ်ဘၣ်. နလဲၤမၤလၢ democracy တန့ၢ်ဘၣ်. ဒီးအါန့ၢ်န့ၣ်န့ၣ် ဒ်သိးပတဲန့ၣ် အဝဲဒၣ်အမဲရကၤန့ၣ် အကဲ United States အဃိန့ၣ် state တဘ့ၣ်တဘ့ၣ်န့ၣ် အိၣ်ဝဲဒၣ်ဒီးတၢ်ခွဲးတၢ်ယာ်စိကမီၤလၢအလီၤဆီလိာ်သး နအဲၣ်ဒိးလဲၤဖီၣ်ဒ်သိးလၢ communist ဒ်သိးလၢ Nazi လဲၤမၤ အဒီဟ့ၣ်တလဲၤမၤတန့ၢ်ဘၣ်နီၤ. ပှၤတရၢန့ၣ် သ့ၣ်ညါတၢ်ခွဲးတၢ်ယာ် သ့ၣ်ညါမနုၤမတၤ ဒီးပှၤလၢအ protest သ့ၣ်တဖၣ်န့ၣ် တမ့ၢ်ပှၤလၢ အတ legal ဘၣ်တမ့ၢ်ဘၣ် အ legal လီၤ. ဒီးအတစဲးဝဲဒၣ်တၢ်ဖံးတၢ်မၤသ့ၣ်တဖၣ်ဘၣ်မ့ၢ်နီၤ. ဒ်သိးပတဲန့ၣ် စးထီၣ်သးလၢပှၤစှၤဂၤ စးထီၣ်သးလၢ peace လီၤ. ဘၣ်ဆၣ်လၢလီၢ်ခံန့ၣ် ကဲထီၣ်က့ၤဝဲဒၣ်လၢတၢ်သးဟ့သ့ၣ်တဖၣ်ဒိၣ်ထီၣ်လီၤ. တၢ်မၤဟူးဟးဂီၤသ့ၣ်တဖၣ်န့ၣ် အါထီၣ်အါထီၣ်ဝဲဒၣ်န့ၣ်လီၤ. အဝဲအံၤန့ၣ် ဟဲကဲထီၣ်သးလၢပဒိၣ်ပပှၢ်ထံကီၢ်ခိၣ်နၢ်သ့ၣ်တဖၣ်န့ၣ် ဟံးဝဲဒၣ်သရၣ်မုၣ်အါတလၢ လၢကမျၢၢ်ဖီခိၣ်န့ၣ် ကမျၢၢ်ထံၣ်ဝဲဒၣ်လၢတဘၣ်လၢၤဘၣ်ဖီခိၣ်န့ၣ်ဒီး လၢအပာ်ဖျါထီၣ်သးကျါဒီးပာ်ဖျါ လၢအအိၣ်ဃိဒိကျါဒီးအိၣ်ဃိဒိလီၤမ့ၢ်နီၤ မၤဟူးသးတဘူၣ်ဘၣ်. ဒီးလၢဘျီအဝဲအံၤန့ၣ်နီၤ တၢ်ပျဲလီၤဝဲဒၣ် Marine Troop အဂၤ 700 မ့ၢ်ဂ့ၤ ဒီး National Guard မ့ၢ်ဂ့ၤန့ၣ်နီၤ ကလၢာ်ဝဲဒၣ်က့န့ၣ် အကကွဲၢ် 134 န့ၣ်လီၤ. အကကွဲၢ် 134 အဃိန့ၣ် လၢ Pentagon တဲဝဲဒၣ် တဘျီညါအံၤန့ၣ် အမဲရကၤကသူလၢာ်ဝဲဒၣ်က့ ကသူလၢာ်က့မ့ၢ်ဘၣ် က့လၢာ်ဒ်တၢ်နပျဲလီၤလံဘျီ တၢ်သ့ၣ်တဖၣ်နလဲၤက့တဘၣ်နလဲၤတသ့ဘၣ်နီၤ ကါသိအမ့ၢ်တၢ်အီၣ်အသုးလၢအလဲၣ်အမနုၤအမတၤနီၤ ဒီးပတဲတၢ်ခဲလၢာ်ခဲဆ့န့ၣ်ဒီး အါန့ၢ်တၢ်ဟးဂူာ်ဟးဂီၤမးတပာ်ဒံးဘၣ်န့ၣ်မ့ၢ်နီၤ က့စ့ဟးဂီၤကါဟးဂီၤမးပတဒွးဒံးဘၣ် ဒီးထဲလၢတၢ်ဆှၢလီၤသုးန့ၣ်န့ၣ်နီၤ အဝဲကလၢာ်ဝဲဒၣ် 134 ကကွဲၢ်န့ၣ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤဒီးတကပၤန့ၣ် Donald Trump try to save money နီၤ Donald Trump ဝဲဒၣ်သးဂုာ်ကျဲးစၢး save ဝဲဒၣ်ပဒိၣ်ပပှၢ် money လၢအသူၣ်သးသးသီ ဘၣ်ဆၣ်န့ၣ် သမူသကိးသုသ့ၣ်နီၣ်ထီၣ်ခဲခဲအံၤန့ၣ် အဝဲအိၣ်ခိးဝဲဒၣ် BBB နီၤ the big beautiful bill လၢအိၣ်ခိးဝဲဒၣ်က့လၢ အတီၢ်ဝဲဒၣ်ကန့ၢ်လၢကမၤဝဲဒၣ်ဆံးဆံးကဲးလၢတၢ် deport ပှၤကညီတၢ်မၤဝဲဒၣ်ထံဆၢကီၢ်ဆၢ security သ့ၣ်တဖၣ်န့ၣ် safety သ့ၣ်တဖၣ်န့ၣ် လၢအဝဲဒၣ်ပာ်ဝဲဒၣ်လၢကသူဝဲဒၣ်က့ဒိၣ်ဒိၣ်ထၢန့ၣ် အိၣ်ခိးဝဲဒၣ်မ့ၢ်နီၤ တအိၣ်ခိးဒံးဘၣ်န့ၣ် ထဲလၢအပျဲလီၤပာ်စၢၤသုးန့ၣ် လွဲၢ်လံ အကကွဲၢ် 134 လံမ့ၢ်နီၤ အဃိသတးန့ၣ် မ့ၢ်တဲလၢ အဝဲဒၣ် တၢ်လၢအရ့ဒိၣ်လၢနကဘၣ်မၤ အါန့ၢ်ဒံးဝဲဒၣ်ခဲခဲအံၤလၢနလဲၤပျဲလီၤဝဲဒၣ်န troop ဒီးန National Guard လၢ LA ခဲခဲအံၤန့ၣ်န့ၣ် အဝဲ တၢ်လၢာ်ဘူၣ်လၢာ်စ့ၤန့ၣ် အတၢ်လီၤသးလၢတၢ်ဟူးတၢ်ဂဲၤတခါက့ၤဆိကမိၣ်က့ၤအီၤမ့ၢ်နီၤ. ဒီးပမ့ၢ်တဲလၢ ဒ်သိးပတဲန့ၣ် တမ့ၢ်လၢပထီဒါဝဲဒၣ်တၢ် deport သ့ၣ်တမ့ၢ်ဘၣ် deport တၢ်န့ၣ်အဂ့ၤ deport တၢ်န့ၣ် မ့ၢ်တၢ်လၢအဂ့ၤလီၤ ပှၤကမျၢၢ်ဟဲသ့ၣ်တဖၣ်န့ၣ်မ့ၢ်နီၤ. ဒီးဟဲမၤတၢ်န့ၣ် ဒ်သိးပတဲန့ၣ် ဟဲတနီၤတဖိးသဲစးမနုၤမနုၤန့ၣ် အဃိဒီးနဘၣ်မၤလၢအကျိၤအကျဲဒ်သိးလၢပတဲဝဲဒၣ် မတၤလဲၣ် California န့ၣ် ကဲဝဲဒၣ်ကီၢ်တဘ့ၣ်လၢအိးထီၣ်ဝဲဒၣ် widely နီၤ အိၣ်ပၢဝဲဒၣ်တၢ်ခွဲးတၢ်ယာ်လၢပှၤ immigration သ့ၣ်တဖၣ်န့ၣ်အဂီၢ် ဒ်သိးဟဲတနီၤနီၤတက့ၢ်ဘၣ် ဟဲနီၤဟံးမါဟံးနီၤအိၣ်ဖိအိၣ်ထီၣ်လီၤက့ၤတသ့လၢၤဘၣ် အမနုၤမတၤ anyway တၢ်သ့ၣ်တဖၣ်န့ၣ်ဟီန့ၣ်န့ၣ် လၢ Donald Trump အဂီၢ်န့ၣ် တထံၣ်ဝဲဒၣ်လၢ human ဘၣ်နီၤ. အတကိးနီၢ်ဆါလၢ immigration ဘၣ်နီၤ တၢ်လၢ Donald Trump န့ၣ် ခဲကဲ အဝဲ deport ပှၤကညီသ့ၣ်တဖၣ်လၢ immigration န့ၣ် မ့ၢ်အဝဲဒၣ်မတၤလၢ illegal မ့ၢ်ဂ့ၤ အဝဲဒၣ် legal မ့ၢ်ဂ့ၤ အဝဲတကိးဝဲဒၣ်လၢ immigration ဘၣ် ကိးဝဲဒၣ်လၢ alien တ တၢ်လၢ alien န့ၣ် အကဲယိၤသး ပှၤလၢတအိၣ်ဒီးနၤဟီၣ်ခိၣ်တဖျၢၣ်ဃီဘၣ်, တကသးကလံၤတဖျၢၣ်ဃီဒီးနၤဘၣ်, အိၣ်လၢယိၤသးအဂၤတဖျၢၣ်. အဃိသတးန့ၣ်ဒီး ပကတဲလဲၣ်, လၢ Donald Trump အတၢ်ကွၢ်ဖီလာ်န့ၣ် immigration people လၢအတဖိးသဲစးသ့ၣ်တဖၣ်မ့ၢ်ဂ့ၤ, အဂ့ၤမ့ၢ်ဂ့ၤ အတဂ့ၤမ့ၢ်ဂ့ၤန့ၣ် အတကိးဝဲဒၣ်လၢ immigration ဘၣ်စံးတၢ်န့ၣ် အတထံၣ်ဝဲဒၣ်ပှၤသ့ၣ်တဖၣ်န့ၣ်လၢ human being ဘၣ်. အထံၣ်ဝဲဒၣ်လၢယိၤသးနီၤ, လၢပှၤ လၢအဂၤတဖု တမ့ၢ်ပှၤကညီဘၣ်, တမ့ၢ် human ဘၣ် ပိစါန့ၣ်မ့ၢ်နီၤ. အဃိ ဒ်လဲၣ်ဒ်လဲၣ် တၢ်ကဲထီၣ်သးခဲန့ၣ် တဲဝဲဒၣ်လၢ သးကဆဲးလဲၤလီၤ. ဘၣ်ဃးလၢ ICE အတၢ်ဖံးတၢ်မၤန့ၣ် ကဆဲးလဲၤဒ်သးလီၤ. မ့ၢ်ဆဲးလဲၤဒ်ပှဲၤကၢ်လီၤနီၤ. ခဲခဲန့ၣ် အ troop လွံၢ်, no no, အ Marine 700 ဒီး အ National Guard 4000 န့ၣ် ထဲ LA လီၤနီၤ. ခဲခဲအံၤန့ၣ် protest mob သ့ၣ်တဖၣ်န့ၣ် spread အသးလၢအမဲရကၤကီၢ်ဒီဘ့ၣ်ဒီး state အဂၤဒ်န့ၣ် အကဘၣ်သူကဒီးဝဲဒၣ်အ National Guard ပှဲၤဂၤလဲၣ်, အ Marine ပှဲၤဂၤလဲၣ် လၢ state လၢအဂၤန့ၣ် ကအိၣ်ဒံးဝဲဒၣ် တၢ်လၢာ်ဘူၣ်လၢာ်စ့ၤကအါထီၣ်ဝဲဒၣ်န့ၣ်လီၤ. ပမ့ၢ်ဘၣ်တဲလိၤလိၤန့ၣ်မ့ၢ်နီၤ အဝဲဒၣ် အဂ့ၤလီၤ. ဘၣ်မနုၤလဲၣ် တၢ် deport တၢ်ပာ်ထံကီၢ် တၢ်ဘံၣ်တၢ်ဘၢန့ၣ် ဘၣ်ဆၣ်တက့ၢ် အတလိၣ်လၢနကဘၣ်မၤယါ ဘူးဘူးဘါဘါ သုတၢ်ဆူၣ်ဆူၣ်ကီၢ်တကး အပတီၢ်ထဲညါန့ၣ် အတတုၤတဝၢ်ဒံးဘၣ်မ့ၢ်နီၤ. တၢ်လၢနကဘၣ်မၤအရ့ဒိၣ်န့ၢ်အံၤန့ၣ် အိၣ်ဒီဒူၣ်. ဘၣ်မနုၤဃိလဲၣ် တၢ်ခဲခဲအံၤန့ၣ် Donald Trump န့ၣ် အကဘၣ်ဟံးဃာ်စ့ၢ်ကီးဝဲဒၣ်အမးမ့ၢ်နီၤ အ credit လၢအအၢၣ်လီၤတၢ်ဒီးကမျၢၢ်ဖိအကျါန့ၣ် တၢ် deport ပှၤ immigration လၢတဖိးသဲစးဘၣ် ပှၤအၢသဲဘၣ်န့ၣ် အအၢၣ်လီၤဝဲဒၣ်ကဘၣ်မၤထွဲ တၢ်လၢအ campaign ဆၢကတီၢ်အအၢၣ်လီၤဝဲဒၣ်န့ၣ် အကဘၣ်မၤဝဲဒၣ်န့ၣ် အမၤဝဲကဲထီၣ်ပှဲၤခါလဲၣ်လဲၣ် သမူသကိးသ့ၣ် ပှၤလၢအ follow ဝဲဒၣ်တၢ်ကစီၣ်ဒီးကွၢ်တၢ်ကစီၣ်မးမးန့ၣ်ဒီး နကသ့ၣ်ညါလီၤ. နမ့ၢ်တကွၢ်မးမးဒီးအိၣ်န့ၣ် ဟဲကွၢ်ဖုးတဘျီတခီၣ်ဒီး နတယာ်တၢ်တဘၣ်ဘၣ်. ဒီးနကကွၢ်ပှ့ၤအံၤ နကထံၣ်ပှဲၤလီၤ ပှၤဒူၣ်ပှၤအၢပှၤသီဘၣ်တၢ်က့ၤဆၢ နမၤယဲတၢ်လံ. ဘၣ်န့ၣ်မ့ၢ်က့ၤကွၢ်လဲၤကွၢ်က့ၤခဲလၢာ်ခဲဆ့ဒီး အလဲၤက့ၤဒီးတၢ်သိၣ်တၢ်သီယီၤဒီး ထံရူၢ်ကီၢ်သဲးယီၤန့ၣ် ကဘၣ်လဲၤဝဲဒၣ်လၢအဂ့ၢ်အကျိၤ တလဲၤဝဲဒၣ်လၢအဂ့ၢ်အကျိၤဘၣ်အဃိန့ၣ် တၢ်သ့ၣ်တဖၣ်န့ၣ် ကဲထီၣ်သးလၢ နးဒိၣ်မးလၢခဲခဲ တၢ်လၢတကြၢးကဲထီၣ်သးပတီၢ်ထဲညါဘၣ်န့ၣ် ကြၢးကဲထီၣ်အသးခဲခဲအံၤလံမ့ၢ်နီၤ ဒီး spread အသးလံ. ဒီးအဝဲ ပကတဲလဲၣ် တၢ်လၢ Donald Trump အၢၣ်လီၤတၢ်န့ၣ်နီၤ မၤကဲထီၣ်ဝဲ 24 hour တၢ်ဒုးလၢ Russia Ukraine ကဲထီၣ်လဲၣ် တကဲထီၣ်ဘၣ်, တကဲထီၣ်ဘၣ် တကနၣ်ဃုာ်လၢၤဘၣ်ခဲအံၤ တဟ့ၣ်လၢ Ukraine တၢ်စုတၢ်ဝဲၤလၢၤစ့ၢ်ကီးဘၣ်, ပကနၣ်ဃုာ်လၢၤဘၣ် တတဲလၢၤဘၣ်နီၤ, တဲလၢအကိာ်ပူၤကဲန့ၣ်ဒီး ပျဲလီၤဒီးအပှၤန့ၣ် တကဲထီၣ်လိၣ်ထီၣ်ဘၣ်, ဒီးမၤဝဲဒၣ်စုဘီယဲတၢ်ဒုးဒီးတရူး မတၤနၢၤလီၤခဲခဲ အတနၢၤနီတဂၤဘၣ်နီၤ, တရူးတဲဝဲလၢ nobody win, nobody win လီၤနီၤ, ဘၣ်ဃးလၢနမၤတၢ်တခါအံၤန့ၣ် ခဲခဲလူၤတဲတၢ်ဒီးတရူးလဲၤလိာ်, အမ့ၢ်တရူးဆှၢန့ၢ်က့ၤ Red Earth စးထီၣ်မၤမတၤလဲၣ် ဟီၣ်စးသံနီၤ, စးထီၣ်မၤမတၤလဲၣ် အခီၣ်ထံး နသ့ၣ်ညါလၢတၢ်သ့ၣ်တရူးတဲပလီၢ်နၤလဲၤလူဒီး ခဲခဲန့ၣ် လူၤဆ့ကတိၤတၢ်ဒီး တရူးတဘျီဘျီခံဘျီဘျီ လၢတၢ်ကစီၣ်ပူၤဖိးလီၤဝဲဒၣ်ဒုး အါ ကမၢ good, Donald Trump မ့ၢ်တဲဝဲဒၣ် good conversation, good conversation, good talk န့ၣ် နဘၣ်ပလီၢ်သးလၢတ good talk ထဲတညါဘၣ်မ့ၢ်နီၤ, ဒီးအဝဲ ဒီးလၢအဂုၤအဂၤ နကွၢ်အံၣ်စရ့လးခဲအံၤ တခီတဲ တၢ်ကမၤစၢၤအံၣ်စရ့လး တၢ်ကမၤ Iran လၢပျၢ်ခဲခဲ ဃ့တဲတၢ်ဒီး Iran, Iran မ့ၢ်တပျံၤအီၤဘၣ် ဘၣ်ဃးလၢ nuclear ထီၣ်န့ၣ် တုၤခဲ Iran တအၢၣ်လီၤဘၣ်နီၤ, တၢ်မၤပထံၣ်ဘၣ်ဒီးတၢ်မၤနၢၤတခါလၢအလဲၤလီၤလၢဝဲဒၣ်လၢအါရၤထံကီၢ်ခံဘ့ၣ်သၢဘ့ၣ်ဒီး ဟဲက့ၤကၠီမၤစ့လၢအ billion လၢအကယၤကယၤလၢပှၤကဟဲမၤစုဘီယဲတခါန့ၣ် ဒုးထံၣ်ဆးလီၤ, တခါဒီးပတဲတ့ၢ်မးလၢထံၣ်ဆးနီၤ, ဒီးလၢအံၣ်စရ့လး ခဲခဲတကနၣ်ဃုာ်အံၣ်စရ့လးဘၣ်နီၤ, အံၣ်စရ့လးဒုးတၢ်လဲၤလူၤခဲခဲလၢအဝဲဒၣ် Gaza ပူၤ Hamas အံၣ်စရ့လးခးတၢ်ဒီး အံၣ်စရ့လးခးတၢ်ဒီးအဝဲ Houthis လၢ Yemen န့ၣ်မ့ၢ်နီၤ, ခဲခဲအဝဲတဲဝဲဒၣ်လၢ ခဲခဲ Donald Trump တဲလၢခဲခဲန့ၣ် နမ့ၢ်ထံၣ်ဝဲဒၣ်မ့ၢ်နီၤ, ခဲတၢ်ခဲအံၤဒီးယတတဲဝဲဒၣ် တၢ်ဒုးတၢ်ယၤအကစီၣ်ဘၣ်အဃိန့ၣ် ယမ့ၢ်ဟဲတဲမးယကတဲမ့ၢ်နီၤ, အဝဲပာ်ကမၣ်စ့ၢ်ကီးဝဲဒၣ်အံၣ်စရ့လးကီၢ်ခိၣ်ခဲခဲနီၤ, အဝဲပာ်ကမၣ်လၢ Netanyahu အံၣ်စရ့လး ဒုးတၢ်ခဲခဲ ကဲဒၣ်က့ၤအံၣ်စရ့လးတၢ်ကမၣ်လံနီၤ, သုမ့ၢ် follow ဝဲဒၣ်တၢ်ကစီၣ် ကိး every day လၢ update သးန့ၣ် နကသ့ၣ်ညါဘၣ်မ့ၢ်နီၤ. ဒီးအဃိသတးန့ၣ်ဒီး တၢ်လၢအမၤဝဲတကဲထီၣ်တကဲထီၣ်တကဲထီၣ်ဘၣ်အဃိန့ၣ် တကဲထီၣ်နီတမံၤဘၣ်န့ၣ် အ credit လီၤ တၢ်နာ်ထံဖိကီၢ်ဖိတၢ်နာ်န့ၢ်အီၤန့ၣ် လီၤစှၤအဖီခိၣ်န့ၣ်ဒီး တၢ်အၢၣ်လီၤအိၣ်ဒံးတခါလၢဘၣ်ဃးလၢ deport န့ၣ် အကမၤဝဲဒၣ်လၢအပျးလီၤမ့ၢ်နီၤ. ဒီးလၢအမၤဝဲဒၣ်ပျးဒ်အဖီခိၣ်ဒီး ပိာ်ထွဲထီၣ်ခံဒီးတၢ်စုဆူၣ်ကီးတကး အသုးတရၢန့ၣ် မ့ၢ်သူဝဲဒၣ်တၢ်စုတၢ်ဝဲၤနီၢ်ကီၢ်လံန့ၣ် မ့ၢ်တနာ်လိာ်သးဒီးကမျၢၢ်ဖိန့ၣ် ကမျၢၢ်ဖိနာ်က့န့ၣ် ကစးထီၣ်ဖီၣ်ဝဲဒၣ်တၢ်စုတၢ်ဝဲၤန့ၣ်လီၤ. At least ကမျၢၢ်နာ်က့န့ၣ်နီၤ သမူသကိးသ့ၣ် ကျိခးမတၤလီၤ ကျိကလံၤဧါ ကျိခးတၤဟိဧါ ကျိခးမတၤကျါန့ၣ် နသူသ့က့နီၤ အလီၢ်မ့ၢ်အိၣ်လၢ အဝဲဒၣ် အလီၢ်မ့ၢ်အိၣ်လၢမ့ၢ်ဘၣ်သူဘျီဒ်န့ၣ် အဒိ အဝဲသ့ၣ်န့ၣ်ကထုးထီၣ်သူဝဲဒၣ်န့ၣ်လီၤမ့ၢ်နီၤ. ခဲခဲအံၤဒီးပတီၢ်လၢ gas ထံသ့ၣ်လၢဘျါအ့ၣ်မၤပိၢ်တၢ်မတၤဒၣ်အိၣ်မ့ၢ်နီၤ လၢကျိပတီၢ်ဒုးခးလိာ်သးတအိၣ်ဒံးဘၣ် ပတဘၣ်သးပ့ၤနီၣ်ဘၣ် ဘၣ်မနုၤဃိလဲၣ် တၢ်အမဲရကၤကီၢ်ပူၤန့ၣ် အိၣ်ဝဲဒၣ်ဒီး civil war တၢ်စံးဆၢတၢ်စိၤအိၣ်ဝဲဒၣ် မ့ၢ်နီၤ. အဃိန့ၣ် ဖဲလၢ ထံကီၢ်ပဒိၣ်မ့ၢ်သူဝဲဒၣ်တၢ်စုတၢ်ကဝဲၤဒီး အပှၤကမျၢၢ်ဖိန့ၣ် ကမျၢၢ်ဖိနာ်က့န့ၣ် ကဂဲၤဆၢထၢၣ်ဒီး ဖီၣ်ထီၣ်ဝဲဒၣ်အဝဲသ့ၣ်တၢ်စုတၢ်ဝဲၤဒီး ကတနာ်လိာ်သး အဝဲန့ၣ်တၢ်ဂၤသွံၣ်ဂၤစီၤ တၢ်သံတၢ်ပှၢ်ကအိၣ်ထီၣ်ဝဲဒၣ် ဒီးကအိၣ်တီၢ်စ့ၢ်ကီးဝဲဒၣ်လၢတၢ်စံၣ်စိၤတဲစိၤထဲပူၤနီၤ. လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ ပှၤဒုးအိၣ်ထီၣ်ဝဲဒၣ် National Guard န့ၣ် လၢမနုၤအဂီၢ်လဲၣ် ပဒုးအိၣ်ထီၣ်ဝဲဒၣ် Marine သုးန့ၣ် လၢမနုၤအဂီၢ်လဲၣ် တၢ်ခွဲးန့ၢ်အီၤကကနၤ တၢ်ဘၣ်သူအီၤလၢအလီၢ်ဘၣ်ကျဲဘၣ် သူအလီၢ်ဘၣ်တဘျီကျဲမ့ၢ်တဘၣ်ဘၣ်န့ၣ် ကဒုးအိၣ်ထီၣ်ဝဲဒၣ် civil war န့ၣ်လီၤ. အဃိသတးန့ၣ် မူသကိးလၢတၢ်အိၣ်သးဒ်န့ၣ် ခိးကွၢ်ဆူမဲာ်ညါခံသီသၢသီန့ၣ် တမ့ၢ်လၢအကကိညါဘၣ် ကနၣ်န့ၣ်လီၤ. ဘၣ်မနုၤဃိလဲၣ် ခဲကဲန့ၣ် across အသးလၢ state အဂၤတဘျုးဘ့ၣ်လံမ့ၢ်နီၤ. ဒ်သိးလၢပတဲဝဲဒၣ် Gavin Newsom California အကီၢ်ရ့ၣ်ခိၣ်တဲဝဲဒၣ်န့ၣ်မ့ၢ်နီၤ ဒ်သိးနလဲၤလူလီၤဝဲဒၣ် နပျဲလီၤသုးပျဲလီၤသ့ၣ်ယဲန့ၣ် နမၤဝဲဒၣ်တၢ်သးဟ့ဒုးအိၣ်ထီၣ်ဝဲဒၣ်လၢကမျၢၢ်ဖိ အဝဲသ့ၣ်န့ၣ် ခိးသူဝဲဒၣ် PC political correct နီၤ မၤလၢအသ့ဘၣ် ဒီးတအါသီဘၣ်န့ၣ် အဝဲသ့ၣ်န့ၣ် ကလီၤကယၤကလီၤဒါဒီးဝဲလီၤ. မ့ၢ်မးဒ်န့ၣ် ကနးကနးဒီးက spread သးလၢအမဲရကၤကီၢ်ဒီဘ့ၣ်လီၤ. အဃိန့ၣ် မ့ၢ်တုၤလၢတၢ်ဖီၣ်ဝဲဒၣ်တၢ်စုတၢ်ဝဲၤပတီၢ်လီၤန့ၣ်န့ၣ် ကီဒိၣ်မးလၢနကဘှါန့ၣ်လီၤ. အဃိသတးဒီး တၢ်လၢအမၤဝဲတကဲထီၣ်တကဲထီၣ်ဒီး အဲၣ်ဒိးမၤပၠးစ့ၢ်ကီးဝဲဒၣ်ဖဲဖဲတခါ ဒီးတဲဝဲဒၣ်လၢသးကဆဲးမၤဝဲဒၣ်ဒ်ဒီးသးတပျံၤဝဲဒၣ် မတၤမးဘၣ်နီၤ. အဃိန့ၣ် ပဒု Donald Trump န့ၣ် သူတၢ်စိတၢ်ကမီၤ အါတလၢလံမ့ၢ်ခဲခဲမ့ၢ်နီၤ အိၣ်ဒိၣ်အိၣ် တၢ်လၢ Unicode မနုၤမတၤလၢထုးထီၣ်ဝဲသ့န့ၣ် ထုးထီၣ်ဝဲသူခဲလၢာ်လီၤ. ဘၣ်မနုၤဃိလဲၣ် တၢ်ဒ်သိးပတဲတၢ်ပျဲလီၤဝဲဒၣ် National Guard မ့ၢ်ဂ့ၤန့ၣ် ကဘၣ်မ့ၢ်တၢ်လၢအလဲၤဝဲဒၣ်ပတီၢ်ပတီၢ်လၢတၢ် request နၤ ဘၣ်ဆၣ်န့ၣ် တၢ် request ဘၣ်ပှၤဆှၢလီၤအီၤ အဝဲဆှၢလီၤဝဲဒၣ် ဒီး Marine နာ်က့န့ၣ် တၢ်တကြၢးသူအီၤလၢကစၢ်ထံလီၢ်ကီၢ်ပူၤဘၣ် ဒီးမ့တမ့ၢ်လၢပှၤထံပှၤကီၢ်ဟဲဒုးနၤ ဟဲဝဲနုာ်လီၤ ဒ်သိးပတဲဒိ Mexico ဟဲဒုးညါနီၤ မ့ၢ် Brazil ဟဲဒုးနၤ ကန့ၣ်ဟီဒုဒီး နမ့ၢ်ဘၣ်ထုးထီၣ်သူဝဲဒၣ် Marine သုးဒီးလဲၤဒုးဖှိၣ်တကိးဖဲအမဲရကၤသ့မ့ၢ် ခါလၢအဝဲ Marine သုးက့ၤခးလီၤက့ၤသးဒီး က့ၤတနာ်လီၤက့ၤသးဒီးကမျၢၢ်ဖိဝဲန့ၣ်ဟီဒုန့ၣ် တအိၣ်တဘၣ်ဝဲဒၣ်စ့ၢ်ကီးဘၣ်န့ၣ်လီၤ. သနာ်က့န့ၣ် Donald Trump တဲဝဲဒၣ်လၢ တၢ် နထံနကီၢ် တၢ်မုာ်တၢ်ခုၣ်မ့ၢ်တအိၣ်တဖၣ် တၢ်ပူထီၣ်လီၢ်တၢ်မ့ၢ်အိၣ်ဒၣ်န့ၣ် ဝဲဒၣ်ကီၢ်ခိၣ်န့ၣ်နီၤ ခီမ့ၢ်ဟ့ၣ်လီၤဝဲဒၣ်တၢ်ကလုၢ်သံန့ၣ်လီၤ. အဝဲမၤဝဲဒၣ်ဒ်န့ၣ်ကဒီး အဃိန့ၣ်ဒီး တၢ်သိၣ်တၢ်သီအိၣ်ဝဲဒၣ်အါမးလၢအတချံၣ်တချ့လိာ်သးလၢ အတလိၤတဃီၤလိာ်သးဘၣ်လၢ အဝဲဒၣ် အဝဲပကတဲလၢ ပဒိၣ်ဒီး ပဒိၣ်လၢတၢ်ဖီလာ်ဒီး ဘၣ်သူဝဲတမျိုး ကီၢ်ခိၣ်ဒီးဘၣ်သူတမျိုး လၢသုးဒီးဘၣ်သူတမျိုးနီၤ နၤသူယၤသူတဘျီတခီၣ်လီၤဒီး အဝဲကဲထီၣ်က့ၤသးကဲမ့ၢ်နီၤ. အန့ၣ်တခါဒီး ခဲခဲပကတဲဝဲဒၣ်စဲးဖိလၢ ယတဲပသံတၢ်ဃးအိၣ်ဒီးနၣ်ရံၣ်ညါဒီး 40 မံးနံး sorry လီၤ တၢ်ခါမ့ၢ်တဲစံးထီၣ်နီၤ. ဒီးဖဲဖဲအံၤန့ၣ် Marine သုးန့ၣ် အမဲရကၤန့ၣ် တၢ်အိၣ်ဝဲဒၣ် 1,8529 ဂၤန့ၣ်လီၤ. အန့ၣ် reserve ဒီးအိၣ်လီၤဆီဝဲဒၣ်ဂၤ 3000 ဒံးနီၤ. Reserve 3000 တပၣ်ဒံးဘၣ် reserve 3000 န့ၣ်လီၤဆီဆီလီၤ. အဝဲအံၤန့ၣ် ဟီဒုန့ၣ် ဒီဒူၣ်ညါနာ်က့ပျဲလီၤဝဲဒၣ်ထဲ 700 ဒံးလီၤ. ပျဲဝဲထဲ 700 န့ၣ်လီၤ မ့ၢ်ကဘၣ်ပျဲလီၤအါထီၣ်ဒီး ပတသ့ၣ်ညါဘၣ်. ဒ်သိးပတဲန့ၣ် အနီၢ်ကီၢ်န့ၣ် Marine သုးန့ၣ် တၢ်တဘၣ်ပျဲလီၤလၢကမျၢၢ်ဖိအဂီၢ်ဘၣ်. Marine သုးန့ၣ် ကဘၣ်လဲၤဒုးတၢ်လၢအမဲရကၤအချၢ သနာ်က့ဒီး တယာ်တဘၣ်လၢၤဘၣ် Donald Trump မၤတၢ်တခါအံၤမ့ၢ်နီၤ. အဝဲန့ၣ်ဟီဒုဒီး ဒ်သိးပကနၣ်တၢ်ကစီၣ်ပမၤန့ၢ် ပတဲဘၣ်န့ၣ်လိာ်သး ကစၢ်က့ၤကနၣ်ဒီးကစၢ်က့ၤကွၢ်က့ၤအီၤလၢတၢ်ကစီၣ်လၢအဂုၤအဂၤက့ၤထိၣ်က့ၤအီၤဒီး ကစၢ်က့ၤသိသးက့ၤအီၤန့ၣ်လီၤ. ဒ်သိးပတဲန့ၣ် မ့မ့ၢ်လၢ community ကီၢ်ဒီး dictatorship ထံကီၢ်ဒီး ကမျၢၢ်ဖိမၤခိၣ်မၤနၢ်တဘူၣ်ဘၣ်. ပှၤလၢတၢ်ကလုၢ်လီၤန့ၣ် ဘၣ်ကနၣ်လီၤ. ဒ်သိး democracy ထံကီၢ်ဒီး နလဲၤမၤကဲအံၤဒီးတညီဘၣ်မ့ၢ်နီၤ. Fire fire လီၤ အဝဲသ့ၣ်တပျံၤဘၣ်နီၤဒီး ခီဖျိသးလၢ အမဲရကၤကီၢ်န့ၣ် လီၤဆီန့ၢ်ဝဲဒၣ်ကီၢ်လၢအဂၤမ့ၢ်နီၤ. ကီၢ်လၢအပာ်ဖှိၣ်အသး စတံးလၢအပာ်ဖှိၣ်အသးဒိၣ်ထီၣ်အဃိန့ၣ် အတၢ်အိၣ်သးလီၤဆီ ကမျၢၢ်ဖိတၢ်အိၣ်မူလီၤဆီန့ၢ်ဝဲဒၣ်ပှၤထံပှၤကီၢ်တစဲးဖိ တၢ်သိၣ်တၢ်သီသ့ၣ်တဖၣ်န့ၣ် ချၢၣ်ချ့အသးရၤမးမ့ၢ်နီၤ. ယဆိကမိၣ်သးလၢပတဲန့ၢ်လိာ်သးအိၣ်ဝဲဒၣ်ပှဲၤပှဲၤအံၤနီၤ ပကကွၢ်ဒီးဆၢကွၢ်ဆူမဲာ်ညါတသီခံသီမ့ၢ်မၤဒီးသးဒ်လဲၣ် မ့ၢ်အကကိညါလီၤ တကိညါလီၤဘၣ်န့ၣ် ပကကနၣ်ထွဲခံထံၣ်ဒီးလီၤ. မ့ၢ်ပှၤဆူ Donald Trump န့ၣ် အမ့ၢ် Donald Trump ကဖီၣ်ညီ အဝဲ ဒ်လဲၣ် California ကီၢ်ရ့ၣ်ခိၣ်န့ၣ် နံၤညါတပှၢ်တၢၢ်နီၤ ခဲခဲန့ၣ် တဘၣ်လိာ်သးဘၣ်မ့ၢ်နီၤ အ့ၣ်လိာ်သး ကဲပကထံၣ်လိာ်သးလၢခဲကအု တၢ်ကစီၣ်တဘိ ပကတဲတၢ်ဒုးတၢ်ယၤတၢ်ဂ့ၢ်ပိာ်ထွဲန့ၣ်လီၤ. ယကခိးစံးတၢ်လီၤတစဲးဖိနီၤ အဝဲဒၣ် Yemen အခိၣ်ထီၣ် no no လၢ Yemen Houthis အခိၣ်နီၤ အဝဲဒၣ်သုးခိၣ်ထီၣ်ဝဲဒၣ်ခဲခဲအံၤ ဘၣ်မနုၤလဲၣ် သုးခိၣ်လၢအပူၤကွံာ်န့ၣ် အဝဲဒၣ်အမဲရကၤလဲၤ bomb ဒီး အံၣ်စရ့လးလဲၤ bomb န့ၣ်သံန့ၣ်ဧါ ထီၣ်လၢအသီခဲခဲအံၤတဂၤန့ၣ် တဲဝဲဒၣ်လၢ အ target ဝဲဒၣ် အမဲရကၤကီၢ်ခိၣ် Donald Trump ဒီး Elon Musk အခိၣ်သၣ်ဃံ target ခိၣ်သၣ်ဃံန့ၣ် လီၤပျံၤတမူတကိးနီၤ တမ့ၢ်လၢပှၤလဲၤဒုးအသးတၢ်ဒုးပျီဘၣ် ပှၤသူဝဲဒၣ်ပှၤအၢပှၤသီ ပှၤမၤပိၢ်တၢ်တဖုဖုလၢ ပှၤကဒွံးဝဲဒၣ် Donald Trump ဒီး Elon Musk မ့ၢ်နီၤ အဝဲန့ၣ်လၢအဒုၣ်အဒါ ဒီး ကငါဝဲဒၣ်လၢက့အသိးနီၤ ကမၤဝဲဒၣ် ဘၣ်မနုၤပှၤတရၢနီၤ မၤညီနုၢ်တၢ်ဖံးတၢ်မၤတဂၤန့ၣ် မၤဝဲဘၣ်လီၤမ့ၢ်နီၤ ဒီးကပီၢ်လီၤသးဒီး Iran ဒုၣ်ဒါန့ၣ် ဃုဝဲဒၣ်ကျဲန့ၣ် ပကတဲသးဟဲကမ့ၢ်နီၤ အဃိန့ၣ် တၢ်ဘျုးကိးဂၤဒဲး ပထံၣ်လိာ်သးနီၤ.